နီၤ ဂီၤနံၤဟါနၤလၢအဂ့ၤ ပှၤဟဲဒိကနၣ်တၢ်ဖိကိးဒံနီၢ်ဒဲးနီၤ, ဒီးယဟဲတဘျီညါန့ၣ်နီၤ ကဲတဲန့ၢ်က့ၤဝဲဒၣ်သုတၢ်လီၤပျံၤတယုၢ်နီၤ, ဒီးတၢ်လီၤပျံၤယုၢ်ဒုးမ့ၢ်အလီၤပျံၤဧါတလီၤပျံၤဧါဒုးသ့ၣ်အလီၤတံၢ်ဘၣ်နီၤ, ဒီးဒိးသန့ၤထီၣ်အသးလၢပှၤကညီလၢဟဲဒိကနၣ်ဝဲဒၣ်ယတၢ်လၢပျၢၤဖိသ့ၣ်တဖၣ်အအိၣ်လီၤနီၤ. ဒီးတချုးလၢယကလဲၤလၢတၢ်လၢပျၢၤဒံးဘၣ်န့ၣ်နီၤ, ပှၤကညီလၢဟဲဒိကနၣ်ဝဲဒၣ်ယတၢ်လၢပျၢၤအသီမ့ၢ်အိၣ်ဒီးလၢအတ subscribe ဘၣ်ဒံးသ့ၣ်တဖၣ်န့ၣ်နီၤ, ဟ့ၣ်ဂံၢ်ဘါစၢၤလၢ subscribe ယ့နီၤ. ဒီးတကးဒံးဘၣ်န့ၣ်နီၤ ယစံးဘျုးဘၣ်ဝဲဒၣ်ပှၤကိးဒံနီၢ်ဒဲးလၢဟဲဒိကနၣ်ဘၣ်ဝဲဒၣ် ယတၢ်လၢပျၢၤကိးဒံနီၢ်ဒဲးမ့ၢ်ဂ့ၤ, ဒီးဟ့ၣ်ဂံၢ်ဘါဘၣ်ယၤလၢ comment မ့ၢ်ဂ့ၤနီၤ, ဒီးယစံးဘျုးဘၣ်ဝဲဒၣ်သုကိးဒံနီၢ်ဒဲးလၢသုဟဲဒိကနၣ်ဘၣ်ဝဲဒၣ်ယတၢ်လၢပျၢၤန့ၣ်လီၤနီၤ. ဒီးဒ်လဲၣ်ဂ့ၤဒ်လဲၣ်ဂ့ၤဒုး ယတတဲအါတ့ၢ်ယၤလၢၤဘၣ်နီၤ, ယကလဲၤဝဲဒၣ်လၢယတၢ်လၢပျၢၤလီၤနီၤ. တၢ်တဲဝဲဒၣ်တဘျီနီၤ, သဝီအိၣ်ဝဲဒၣ်တဖျၢၣ်နီၤ, သဝီတဖျၢၣ်န့ၣ်နီၤ, လၢသဝီတဖျၢၣ်န့ၣ်အပူၤန့ၣ် ဟံၣ် ဒ်သိးလၢပှၤဒူဖိသဝီဖိဟံၣ်ခိၣ်သ့ၣ်တဖၣ်န့ၣ် ကိးမးဖဲန့ၣ် အဖျၢၣ် 10 10 အဖျၢၣ်ထဲန့ၣ်လီၤနီၤ. မ်န့ၣ်နီၤ တၢ်တဲစ့ၢ်ကီးဝဲဒၣ်နီၤ လၢသဝီပူၤန့ၣ် အိၣ်ဝဲဒၣ်ဒီးမုၢ်ဂၤတဂၤအံၤဒီး မုၢ်ဂၤတဂၤန့ၣ် တၢ်ကိးဝဲဒၣ်မံၤလၢမုၢ်ဂၤကၠ့လ့နီၤ. မုၢ်ဂၤကၠ့လ့တဂၤန့ၣ် အဝဲဒၣ် ညီနုၢ်န့ၣ် ဒ်သိးလၢမုၢ်ဂၤတဂၤန့ၣ် အဝဲဒၣ်ကျၢၤဝဲဒၣ်တၢ်အူတၢ်ပီနီၤ. အဝဲဒၣ်ကျၢၤဝဲဒၣ်တၢ်အူတၢ်ပီဘၣ်ဒုး ဒ်သိးလၢဘၣ်တဘျီတခီၣ်န့ၣ်နီၤ, ပှၤဒူဖိသဝီဖိသ့ၣ်တဖၣ်န့ၣ် မ့ၢ်လိၣ်ဘၣ်တၢ်မၤစၢၤဒီး အဝဲမၤစၢၤဝဲမနီၤ ဘၣ်တဘျီတခီၣ်န့ၣ်. ဘၣ်တၢ်တဲဝဲဒၣ်လၢမုၢ်ဂၤကၠ့လ့တဂၤန့ၣ် အဝဲဒၣ် အိၣ်စ့ၢ်ကီးဝဲဒၣ်ဒီးအဖိမုၣ်တဂၤဒီး အဖိမုၣ်တဂၤန့ၣ် တၢ်ကိးဝဲဒၣ်မံၤလၢ လ့ဘှ့နီၤ. အဖိမုၣ်လ့ဘှ့တဂၤန့ၣ် အဝဲဒၣ် အိၣ်ဝဲဒၣ်ဒီးအမိၢ်လၢသဝီဃၢၤနီၤ. အဝဲဟံၣ်ဒုးတအိၣ်ဝဲဒၣ်လၢသဝီပူၤဘၣ်. တၢ်တဲဝဲဒၣ်လၢပှၤဒီဖိမိၢ်ခံဂၤန့ၣ် အဝဲဒၣ်အိၣ်ဝဲဒၣ်လၢသဝီဃၢၤနီၤ. ဘၣ်ဒီးအမိၢ်တဂၤန့ၣ်နီၤ, အဝဲဒၣ်ညီနုၢ်န့ၣ် သုသ့ၣ်ညါတလီၤနီၤ. ပှၤအိၣ်လၢကစၢၢ်ခိၣ်ကလိကျါဒီး ညီနုၢ်ဒီးအဝဲဒၣ်လုၢ်အီၣ်ဝဲဒၣ်အသးသမူလၢ တၢ်ပဲာ်ခုးပဲာ်သံး ဒီးမ့တမ့ၢ်ဘၣ်ဒီး တၢ်ထူစံာ်လိာ်ပှဲၤလီၤနီၤ. ဒီးဖဲန့ၣ်အခါန့ၣ်နီၤ တၢ်တဲဝဲဒၣ်မ့မ့ၢ်လၢမုၢ်ဂၤကၠ့လ့တဂၤန့ၣ်ဒီး အဝဲဒၣ် အဝၤန့ၣ်တအိၣ်လၢၤဘၣ်နီၤ. အဝၤတအိၣ်လၢၤဘၣ်ဒီး အဝဲအိၣ်တ့ၢ်က့ၤဒၣ်ဒီးအဖိမုၣ်နီၤ. ဘၣ်တၢ်တဲဝဲဒၣ်မုၢ်ဂၤတဂၤန့ၣ် အဝဲဒၣ်ကျၢၤဝဲဒၣ်တၢ်အူတၢ်ပီနီၤ. ဘၣ်ဒီးဘၣ်တနံၤန့ၣ်နီၤ လၢဂီၤခီဘၣ်ဒီး မုၢ်ဂၤကၠ့လ့တဂၤန့ၣ် အဝဲဒၣ်ဂဲၤဆၢထၢၣ်ဂီၤမးနီၤ. ဂဲၤဆၢထၢၣ်ဂီၤမးဘၣ်ဒီး ဝံထီၣ်ဝဲဒၣ်ဒီးဃးဖိတဖျၢၣ်နီၤ. ဘၣ်ဒီးလၢဃးဖိအပူၤန့ၣ် အိၣ်မးဒီးဃဲးတဘ့ၣ်နီၤ. ဘၣ်ဒီးအဝဲဒၣ်လဲၤဝဲဒၣ်လၢပှၢ်ကျါနီၤ. အဝဲဒၣ်လဲၤဝဲဒၣ်လၢပှၢ်ကျါဘၣ်ဒီး ဟးဃုဒဲးအီၣ်ဝဲဒၣ်တၢ်ဒိတၢ်လၣ်သ့ၣ်ဧါနီၤ. ဘၣ်ဒီးမ့ၢ်ထံၣ်ဝဲဒၣ်ဆၣ်ဖိကီၢ်ဖိတစဲးတမှဲၤသ့ၣ်ဧါ, ဆၣ်ဖိကီၢ်ဖိဘၣ်ဒီး ဒ်သိးဆၣ်ဖိကီၢ်ဖိလၢအဆံးသ့ၣ်မး, အဝဲလၢ အဝဲမၤအီၣ်ဝဲမ့ၢ်သ့သ့ၣ်တဖၣ်န့ၣ် ဘၣ်တဘျီတခီၣ်န့ၣ် အဝဲမၤအီၣ်ဝဲဒၣ်နီၤ. ဘၣ်ဒီးတၢ်တဲဝဲဒၣ်နီၤ, မုၢ်ဂၤကၠ့လ့န့ၣ် အဝဲဝံထီၣ်ဒၣ်ဒီးအကုဘၣ်ဒီးလဲၤဝဲဒၣ်လၢပှၢ်ပူၤနီၤ. လဲၤလၢပှၢ်ပူၤန့ၣ် ဟးဃုဒဲးအီၣ်ဝဲဒၣ် နီၣ်တၢၢ်ဒီးဧါ သွ့ဘိဒီးဧါ, ဘၣ်ဒီးယၤဒုၣ်ပျိၢ်ဧါနီၤ. အဝဲဟးဃုဒဲးအီၣ်ဒဲးအီၣ်ဒဲးအီၣ်ဒဲးဝဲ ကွၢ်ဒၣ်တၢ်ဘၣ်တကပၤနီၤ. ဖဲန့ၣ်မးအဝဲဒၣ်ဟဲက့ၤနီၤ. အဝဲဟဲက့ၤနီၤ မုၢ်ဟါလီၤဘၣ်ဖဲမုၢ်လီၤ 5 ဘီဘၣ်ဒီး အဝဲဒၣ်န့ၣ်ဟဲက့ၤ, ဟဲက့ၤ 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 ဟဲက့ၤလီၤလၢဒူသဝီပူၤဘၣ်ဒီး ပှၤဒူဖိသဝီဖိသ့ၣ်တဖၣ်န့ၣ် ထံၣ်မး, ထံၣ်မးဝံၤဒီး ပှၤဒူဖိသဝီဖိသ့ၣ်တဖၣ်န့ၣ်တဲအီၤ, ဒီးမုၢ်ဂၤကၠ့လ့, ဒီးနလဲၤနက့ၤကီဖဲလဲၣ်နီၤ, တနံၤညါအံၤ နက့ၤဝံၤမးဒီးတၢ်ဒိတၢ်လၣ်ပှဲၤမုၢ်နကုပူၤမၢနီၤ. ဖဲန့ၣ်ဝံၤဒီး မုၢ်ဂၤကၠ့လ့န့ၣ်တဲဒၣ်, အၢဒီး သးဝဲဒၣ်အံၤ သးလဲၤဝဲဒၣ်လၢပှၢ်ပူၤ သးလဲၤဃုဒဲးအီၣ်ဝဲဒၣ်တၢ်ဒိတၢ်လၣ်မး. ဘၣ်ဒီးတၢ်တဲဝဲဒၣ်နီၤ, ဘၣ်ဒီးမုၢ်ဂၤကၠ့လ့န့ၣ် အဝဲဒၣ်က့ၤဝဲဒၣ်နီၤ. အဝဲဒၣ်က့ၤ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 တုၤဝဲဒၣ်လၢအဟံၣ်နီၤ, က့ၤတုၤဝဲဒၣ်လၢဟံၣ်ဝံၤတဲဒၣ်ဖိမုၣ်နီၤ, မိၢ်မိၢ်ဒီးဟးဃုဒုးအီၣ်နၤတၢ်ဖံးတၢ်ညၣ်တဘၣ်ဘၣ်နီၤ. အဃိန့ၣ်ဒုးမိၢ် လဲၤဃုအီၣ်ဘၣ်လီၤတၢ်ဒိတၢ်လၣ်လီၤနီၤ, အဃိန့ၣ်ဒုးဖီအီၣ်တ့ၤအီၣ်တၢ်ယါနီၤ. ဖဲန့ၣ်ဝံၤတၢ်တဲဝဲဒၣ်နီၤ, မ့မ့ၢ်လၢအဖိမုၣ်န့ၣ်တဲဒၣ်မိၢ်ဧၢ, သးဝဲဒၣ်အံၤ သးအီၣ်ဝဲဒၣ်တၢ်ဒိတၢ်လၣ်သ့ၣ်တဖၣ်ယိာ်လံ, သးဘၣ်သးအီၣ်လၢတၢ်သွံၣ်တၢ်နိနီၤ. တၢ်တဲဝဲဒၣ်လၢအအီၤဒီးအဖိမုၣ်န့ၣ်နီၤ, အဝဲဒၣ်ကျၢၤဝဲဒၣ်တၢ်အူတၢ်ပီနီၤ. ပမ့ၢ်တဲဒၣ်န့ၣ် အဝဲဒၣ်ခံဂၤန့ၣ် ပှၤဒီဖိမိၢ်ခံဂၤန့ၣ် အဝဲဂဲၤဝဲဒၣ်တၢ်အူတၢ်ပီ, ဘၣ်ဒီးမ့မ့ၢ်လၢပှၤဒူဖိသဝီဖိမဲာ်ညါဒီး အဝဲသ့ၣ်န့ၣ်မၤဂ့ၤအသးလီၤနီၤ. ဒီးတၢ်တဲဝဲဒၣ်နီၤ, ဖဲန့ၣ်ဝံၤအမိၢ်တဲဒၣ် အဖိမုၣ်န့ၣ်တဲဘၣ်ဒၣ်မိၢ်, အါ မိၢ်နလဲၤဃုအီၣ်ဒီးယုၢ်တၢ်ဒိတၢ်လၣ်ယဲ ပှၢ်ဘၣ်သးတမုာ်ဒ်လဲၣ်, သးမိၣ်သးအီၣ်ဝဲသ့လၢတၢ်သွံၣ်သံသိ ဆၣ်ဖိကီၢ်ဖိလၢအသံသိနီၤ. သးတအဲၣ်ဒိးအီၣ်ပှၤကညီဒံးဘၣ်နီၤ, သးအဲၣ်ဒိးအီၣ်လၢဆၣ်ဖိကီၢ်ဖိလၢအသံသိနီၤ. ဖဲန့ၣ်ဝံၤန့ၣ်နီၤ အမိၢ်တဲအီၤ, တမ့ၢ်ဘၣ်ဖိမုၣ်အီၤနီၤ, ပကဲဝဲဒၣ် ပမၤဝဲဒၣ် ပကျၢၤဝဲဒၣ်နာ်က့တၢ်အူတၢ်ပီသ့နီၤ. အဃိန့ၣ်ဒုး ပှၤဒူဖိသဝီဖိသ့ၣ်တဖၣ်န့ၣ် ဆိကမိၣ်လၢ ပမၤစၢၤအီၤသ့နီၤ. အဃိန့ၣ်ဒုး နမ့ၢ်မၤန့ၣ် ဒ်သိးလၢနမ့ၢ်အဲၣ်ဒိးဟးအီၣ်ဝဲဒၣ်တၢ်သွံၣ်တၢ်နိဒုး နကဘၣ်ဟးအီၣ်ခူသူၣ်ခူလံာ်လီၤနီၤ. နတဘၣ်မၢဝဲဒၣ်ပှၤဒူဖိသဝီဖိသုတထံၣ်နၤတဂ့ၤနီၤ. ဖဲန့ၣ်ဝံၤန့ၣ်နီၤ တၢ်တဲဝဲဒၣ် မုၢ်ဂၤကၠ့လ့န့ၣ် အဝဲတဲဘၣ်ဒၣ်အဖိမုၣ်န့ၣ်ဝံၤဒီး အဖိမုၣ်န့ၣ် ဖီထီၣ်မ့ၤဖီထီၣ်ထံဝံၤဒီး အီၣ်ဝဲဒၣ်မ့ၤနီၤ. အီၣ်အီၣ်ဝဲဒၣ်တ့ၢ်အီၣ်ဝဲဒၣ်လၢာ်တကဲလီၤနီၤ. ပှၢ်အဝဲဒၣ်တဲဒၣ်မိၢ် ပှၢ်မိၢ်မုၢ်နၤခီသးမံယဲ သးသးကိၢ်အူရၣ်နီၤ. ဖဲန့ၣ်ဝံၤတၢ်တဲဝဲဒၣ်နီၤ, အမိၢ်တဲအၢဒီး မ့မ့ၢ်ကန့ၣ်ဒုး ပကမၤလီၤထီၣ်တၢ်အူတၢ်ပီယါနီၤ. ဖဲန့ၣ်ဝံၤဒီး အဝဲသ့ၣ် ဒီဖိမိၢ်ခံဂၤန့ၣ် အဝဲမၤဝဲဒၣ်တၢ်အူတၢ်ပီနီၤ. အဝဲမၤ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  ဒ်သိးလၢအဝဲ အဲၣ်ဒိးအူဝဲဒၣ်ပှၤကညီဟၢဖၢပူၤဧါ ဒ်သိးလၢပှၤမိၢ်ဒၢအဖိမ့ၢ်အိၣ်ဖျဲၣ်ထီၣ်န့ၣ် အါတက့ၢ်လၢ ပှၤဒူဖိသဝီဖိသ့ၣ်တဖၣ်န့ၣ် ဟဲကိးဝဲဒၣ်အဝဲသ့ၣ်ဒီဖိမိၢ်ခံဂၤန့ၣ်နီၤ. ဘၣ်ဒီးပှၤဒူဖိသဝီဖိဒီးဆိကမိၣ်ဝဲဒၣ်လၢအဝဲသ့ၣ်ခံဂၤန့ၣ်ဂ့ၤလီၤမး. ဘၣ်ဒီးတၢ်တဲဝဲဒၣ်နီၤ ဘၣ်တဟါန့ၣ် အဝဲဒၣ် အဝဲသ့ၣ်ဒီဖိမိၢ်ခံဂၤန့ၣ် ကအူဝဲဒၣ်တၢ်အူတၢ်ပီဒီး ဘၣ်ဒီးတၢ်တဲဝဲဒၣ်နီၤ လၢသဝီပူၤန့ၣ် ပှၤဒူဖိသဝီဖိန့ၣ် ဟဲစံၣ်တဂၤနီၤ ဟဲစံၣ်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  ဟဲစံၣ်ဝဲဒၣ်လၢသဝီချၢလၢအဘူးလၢမုၢ်ဂၤ က့လ့အအိၣ်န့ၣ်နီၤ. အဝဲဟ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 ဲတုၤဝဲဒၣ်လၢမုၢ်ဂၤက့လ့အအိၣ်ဘၣ်ဒီးတဲဒၣ် ဝ့ၢ်မုၢ်ဂၤက့လ့, ဝ့ၢ်မုၢ်ဂၤက့လ့. ဖဲန့ၣ်ဝံၤမုၢ်ဂၤက့လ့ဂၤန့ၣ် အဝဲ အိၣ်ဝဲဒၣ်လၢအဒၢး လၢအဟံၣ်န့ၣ် တဲဒၣ်ဒီးဒၢးခါဖိတဖျၢၣ်အံၤနီၤ. ဒၢးခါဖိတဖျၢၣ်န့ၣ် အဝဲတမၢဝဲဒၣ်ပှၤကညီလဲၤထီၣ်အတၢ်တြီတြီဘၣ်နီၤ. ဖဲန့ၣ်ဝံၤမုၢ်ဂၤက့လ့ဂၤန့ၣ် အဝဲနၢ်ဟူဝဲဒၣ်လၢ ပှၤဒူဖိသဝီဖိဟဲကိးတဂၤဒီး ဖဲန့ၣ်ဝံၤအဝဲဟဲက့ၤထီၣ်ဝဲဒၣ်လၢတၢ်ချၢနီၤ. အဝဲက့ၤထီၣ်ဒၣ်လၢတၢ်ချၢဝံၤတဲဒၣ် ဒီးဖိဒိၣ်ခွါ ဒီးနဟဲမၤလၢမုၢ်ဂၤအိၣ်တၢ်ခံးတၢ်နၤယဲမ့ၢ်ဘၣ်မံၤမံၤဧါနီၤ. ဖဲန့ၣ်ဝံၤဒီးပှၤသဝီဖိတဂၤန့ၣ်တဲဒၣ် အါ မုၢ်ဂၤဧၢနီၤ, နလဲၤကွၢ်ကွၢ်စၢ်သးမိၢ်တဂၤန့ၣ်နီၤ, သးမိၢ်တဂၤန့ၣ် မ့ၢ်အဘၣ်မတၤလဲၣ်နီၤ, အအိၣ်အိၣ်အိၣ်အတၢ်မဲာ်ဟဲဘှ့ၣ်ဝါထီၣ်ယါနီၤ, အတၢ်လီၤပျံၤလီၤဖုးဧါနီၤ, နလဲၤကွၢ်စၢ်ဘၣ်သ့ၣ်နမၤစၢၤပှၤသ့ယါနီၤ, နဲနကျၢၤကီးတၢ်အူတၢ်ပီတစဲးတမှဲၤယဲန့ၣ်မး. ဖဲန့ၣ်ဝံၤတၢ်တဲဝဲဒၣ်နီၤ, မုၢ်ဂၤက့လ့တဂၤန့ၣ်ဒီး လၢအသးပူၤဒီး အဝဲဒၣ်နံၤထီၣ်မးမိၢ်လံ မိၢ်လံဒီး အဒါဒီးကအီၣ်ဘၣ်ဝဲဒၣ်ပှၤကူပှၤကညီအသီတဂၤလီၤနီၤ. အဝဲအီၣ်ဝဲဒၣ်ပှၤကူပှၤကညီန့ၣ် တအီၣ်ဝဲဒၣ်လၢပှၤကူပှၤကညီနီၢ်ကီၢ်ဘၣ်နီၤ, အီၣ်ဝဲဒၣ်လၢပှၤကူပှၤကညီအကလၤသ့ၣ်ဧါ. ဖဲန့ၣ်ဝံၤတၢ်တဲဝဲဒၣ်နီၤ, မုၢ်ဂၤက့လ့န့ၣ် ပာ်သယုၢ်စီၤသး အၢ ဖိဒိၣ်ခွါအိၣ်ခိးယုၢ်နီၤ, မုၢ်ဂၤကက့ၤကတဲာ်ကတီၤပာ်ဝဲဒၣ်တၢ်ပီးတၢ်လီတမံၤဝံၤ မုၢ်ဂၤမ့ၢ်ဘၣ်လဲၤကၠီၤဒီးလဲၤကၠီၤယါနီၤ. ဖဲန့ၣ်ဝံၤဒီးပှ့ၢ်နီၤ, ပှၤသဝီဖိတဂၤန့ၣ် အဝဲဒၣ်လဲၤဝဲဒၣ်ကွၢ်တၢ်ပှ့ၢ်ဒီးမုၢ်ဂၤ က့လ့အဟံၣ်တဖျၢၣ်ဒီး တၢ်အိၣ်မး ယီၤအဟံၣ်ဖျၢၣ်အိၣ်မးယီၤလီၤပျံၤလီၤဖုးန့ၣ် ဖဲလၢသးဟဲယီၣ်ထီၣ်ဝဲဒၣ် အဃီတခိၣ်အခါဒီး သးတူၢ်ဘၣ်လီၤဂာ်ယါ သးခိၣ်ဖီထီၣ်ယီၤရီၤဒီး ဖဲန့ၣ်ဝံၤန့ၣ်နီၤ အၢ ပှၤဒူဖိသဝီဖိတဂၤန့ၣ်တဲ အၢ ဘၣ်နီတမံၤဘၣ်လဲၣ်နီၤ, မ့ၢ်ဒၣ်သးဟးထံၣ်မှံ တၢ်ဘ့ၣ်ကဆှၣ်ကုကဆှၣ်ယဲန့ၣ်လၢနီၤ အဝဲတပာ်နီတမံၤဘၣ်နီၤ. ဖဲန့ၣ်ဝံၤမုၢ်ဂၤက့လ့န့ၣ် က့ၤဟံးကီးဝဲဒၣ်ထၢၣ်တဖျၢၣ် ပှၤသယုၢ်စီၤသးလၢက့ၤဟံးဝဲဒၣ်ထၢၣ်တဖျၢၣ်ဝံၤဒီး အဝဲဒၣ်ဟဲက့ၤနီၤ, အဝဲဟဲလီၤဝဲဒၣ်လၢဃီတခိၣ်တဲ ဖိဒိၣ်ခွါဧၢဒီး မ့ၢ်ဘၣ်လဲၤလၢနမိၢ်ဒီးလဲၤယါနီၤ. ဖဲန့ၣ်ဝံၤဒီး ပှၤသဝီဖိတဂၤန့ၣ် အဝဲဒၣ်က့ၤ နဲၣ်ပၠးဝဲဒၣ်မုၢ်ဂၤက့လ့လၢအဟံၣ်နီၤ, အဝဲက့ၤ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 လၢကျဲ မုၢ်ဂၤက့လ့ဟးဝဲဒၣ်လၢအလီၢ်ခံန့ၣ်ဘၣ် မိၢ်လံ မိၢ်လံနီၤ မုၢ်ဂၤက့လ့န့ၣ်, တလၢတချုးလၢတဲအကမၣ်က့နီၤ, တချုးလၢမုၢ်ဂၤက့လ့ကဟးလီၤန့ၣ် အဝဲတဲဒၣ်ဖိမုၣ် ဖိမုၣ်အိၣ်ပာ်န့ၢ်လၢဟံၣ်အီၤနီၤ, မိၢ်မိၢ်မ့ၢ်လဲၤဒီး ကတဲာ်ကတီၤပာ်တၢ်လၢအလိၣ်သ့ၣ်ယါနီၤ. ဖဲန့ၣ်ဝံၤဒီး အဝဲမၢလီၤဝဲဒၣ်အဖိမုၣ်ဘၣ် အဝဲဟဲနီၤ, အဝဲဟဲဝဲဟဲဟဲဘၣ်ဒီး တၢ်တဲပတဲလၢချ့လီၤနီၤ, အဝဲဒၣ်လဲၤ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 ဝံၤဒီး လဲၤဝဲဒၣ်တုၤဝဲဒၣ်လၢ မုၢ်ဂၤက့လ့န့ၣ် အဝဲဒၣ်လဲၤဝဲဒၣ်တုၤလၢပှၤဒူဖိသဝီဖိတဂၤန့ၣ်အဟံၣ်နီၤ. ဖဲန့ၣ်ဝံၤအဝဲဒၣ်လဲၤနီၤ, လဲၤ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 ဝံၤဒီး လဲၤထီၣ်ဝဲဒၣ်လၢပှၤဒူဖိသဝီဖိတဂၤန့ၣ် ဟံၣ်ဝံၤကွၢ်ဒၣ်ပှ့ၢ်နီၤ, ထံၣ်မးဒၣ်ဒိၣ်မုၢ်ပှၢ်တဂၤဒီး အတၢ်မံနီၤမၤစၢၤကြၢးကြၢးနီၤ, အတၢ်မံနီၤတၢ်ဂ့ၢ်န့ၣ် တမ့ၢ်တၢ်နီတမံၤ ကဲဝဲဒၣ် မုၢ်ဂၤက့လ့ဒီးအဖိမုၣ်န့ၣ် မၤဝဲဒၣ်လီၤဒီး ဖဲန့ၣ်ဝံၤ မုၢ်ဂၤက့လ့န့ၣ် အဲၣ်ဒိးဝဲဒၣ်လၢပှၤဒူဖိသဝီဖိသ့ၣ်တဖၣ်န့ၣ် ကကပတြၢၤကီးမး. ဖဲန့ၣ်ဝံၤဒီးမုၢ်ဂၤက့လ့န့ၣ် ပာ်သယုၢ်စီၤသးလၢ အဝဲတဲဒၣ်ကဲနီၤ, ဖိဒိၣ်ခွါဧၢနီၤ လဲၤဘျၢန့ၢ်ဝဲဒၣ်မုၢ်ဂၤထံတခွးနီၤ. ဖဲန့ၣ်ဝံၤဒီး ပှၤသဝီဖိဂၤန့ၣ် အဝဲဒၣ်လဲၤဘျၢန့ၢ်ဝဲဒၣ်မုၢ်ဂၤက့လ့အထံနီၤ, လဲၤဘျၢဝဲဒၣ်မုၢ်ဂၤက့လ့အထံဝံၤဒီး ဒုးအီဝဲဒၣ် ပှၤသဝီဖိတဂၤန့ၣ်အမိၢ်မး, ဒုးအီဝဲဒၣ်ပှၤသဝီဖိတဂၤန့ၣ်အမိၢ်ဝံၤဒီး ပှၤသဝီဖိအမိၢ်တဂၤန့ၣ် ဘိးထီၣ်မးထဲအံၤတၢ်သွံၣ်လဲလဲနီၤ. ဖဲန့ၣ်ဝံၤပှ့ၢ် အဝဲဘိးထီၣ်မးထဲတၢ်အုၣ်တၢ်ကျၢ်လဲလဲနီၤ. ဖဲန့ၣ်ဝံၤအဖိခွါတဂၤကွၢ်ဒၣ်အံၤအံၤဒီး အဖိခွါတဂၤကၠီၣ်ထံသးဒီး ဖဲန့ၣ်ဝံၤန့ၣ်နီၤ မုၢ်ဂၤ ပှၤဒူဖိသဝီဖိအမိၢ်တဂၤန့ၣ် အဝဲဒၣ်ဂဲၤဆၢထၢၣ်ဝံၤဒီး တဲဒၣ်အ့ တၢ်ဘျုးလီၤ ဒိၣ်မုၢ်ပှၢ်အံၤနီၤ. ဖဲန့ၣ်ဝံၤဒီး မုၢ်ဂၤက့လ့န့ၣ် ပာ်သယုၢ်စီၤဝဲဒၣ်သးအံၤနီၤ တဲဝဲဒၣ် ဒီးဒိၣ်မုၢ်ပှၢ်မ့ၢ်နဘၣ်က့ၤတၢ်မနုၤလီၤ. ဖဲန့ၣ်ဝံၤဒီးအဝဲတဲဒၣ် မ့မ့ၢ်လၢပှၤသဝီဖိတဂၤန့ၣ်အမိၢ်န့ၣ် တဲဝဲဒၣ် ဒိၣ်မုၢ်နီၤ သးတသ့ၣ်ညါဘၣ် ဖဲမုၢ်ဂီၤကၢဒီး သးလဲၤလီၤလၢကီၢ်လီၤဒ့ဒီး သးကျီကျီကျီသံၣ်မုၢ်ဝံၤ သးတူၢ်ဘၣ်လီၤလၢပှ့ၢ် တၢ်ဘၣ်သးတမုာ်ဘၣ်နီၤ သးခိၣ်ခံနၢ်ခံဝံၤ ပှၢ်သးဟၢဖၢအံၤကလဲၤမးကလဲၤနီၤ သးလဲၤထီၣ်တၢ်လီၢ်ဒီး တၢ်ထီၣ်တၢ်လီၢ်တလီၤလီၤ သးဟဲက့ၤဒီး ပှၢ်သးတူၢ်ဘၣ်လီၤ သးမဲာ်မူနၢ်မူဝံၤ သးဟဲရံလီၤမးသးတကျၢၤဘၣ်နီၤ. အဃိန့ၣ်နီၤ တၢ်ဘျုးလီၤနီၤ မ့ၢ်လၢနဃိလီၤနီၤ. ဖဲန့ၣ်ဝံၤဒီး အဝဲတဲဒၣ်ကဲ ဖိဒိၣ်ခွါလဲၤသ့ဃၢၤန့ၢ်ဝဲဒၣ်မုၢ်ဂၤစုကဲး ဖဲန့ၣ်ဝံၤဒီး ကဲဝဲဒၣ်လၢညါကၢၤန့ၣ် ယထံၣ်ဘၣ်လီၤနီၤ ကဲဝဲဒၣ်ပှၤသူၣ်က့သးပှၢ်မ့ၢ်ဟဲမၤန့ၢ်နၤတၢ်တမံၤမံၤဧါ ဒ်သိးလၢနမ့ၢ်သ့န့ၢ်ဝဲဒၣ်အစုဝံၤဒ်သိး လီၤဂာ်လၢဒ်သိး အဒိနမ့ၢ်ဘၣ်ဝဲဒၣ်တၢ်ကူၣ်နီၤ တၢ်ကူၣ်ထီၣ်ယၤနၤနၤနၤကလဲၤဝံၤအဒိ ပှၤသးပှၢ်တဂၤန့ၣ် မ့ၢ်ဟဲမၤနၤတၢ်မံၤမံၤဝံၤဒီး ဒ်သိးလၢနမ့ၢ်လဲၤသ့န့ၢ်အစုန့ၣ် ဘၣ်သ့ၣ်သ့ၣ်လၢ တၢ်ကိၢ်တၢ်ခုၣ်ကလီၤပှၤဟါ ယတသ့ၣ်ညါလီၤ ယတသ့ၣ်ညါဘၣ်နီၤ ယထံၣ်ဝဲဒၣ်လၢ ဖဲလၢယအိၣ်လၢခဲပူၤခါ ယထံၣ်ဝဲဒၣ်ယမိၢ်ယပၢ်သ့ၣ်န့ၣ်မၤဝဲယဲန့ၣ်မး နက့ၤဒီးယသ့ၣ်ညါလီၤတံၢ်အိၣ်နီၤ. အဃိန့ၣ်ဒီး ပကတဲလၢတၢ်လၢပျၢၤလီၤနီၤ ဘၣ်ဒီး ပှၤသဝီဖိပိာ်ခွါတဂၤန့ၣ် အဝဲဒၣ်လဲၤဘျၢန့ၢ်ဝဲဒၣ် မုၢ်ဂၤကံလံအထံဘီဒုးသံဃုာ်န့ၢ်က့ၤဝဲဒၣ်မုၢ်ဂၤကံလံအစုဒံလီၤနီၤ. ဝံၤဘီဒုးမုၢ်ဂၤကံလံန့ၣ် အိၣ်သကိးဒီးအဝဲသ့ၣ်ဖဲန့ၣ်တတီၤဘီဒုး မုၢ်ဂၤကံလံန့ၣ်တဲဒၣ် ကဲဒီး ဒီမုၢ်ပှၢ်ဧၢနီၤ သးဆိကမိၣ်ဒုးသးကဘၣ်က့ၤလၢသးဟံၣ်လၢသုနီၤ. ဖဲန့ၣ်ဘီဒုး ပှၤသဝီဖိအမိၢ်တဂၤန့ၣ် စံးဘျုးစံးဖှိၣ်ဝဲဒၣ်မုၢ်ဂၤကံလံဘီဒုး မုၢ်ဂၤကံလံန့ၣ်ဟဲက့ၤနီၤ. ပှၤမုၢ်ဂၤကံလံတဲ သးဆိကမိၣ်သးကအီၣ်ဘၣ်ပှၤညီလံဒီးပှၤ နာ်က့ဒ်လဲၣ်ဒ်လဲၣ်ဂ့ၤဒုး ဒ်သိးလၢပှၤဒူဖိသဝီဖိသ့ၣ်တဖၣ်န့ၣ် ကထံၣ်လၢအဝဲသ့ၣ်ကဲဝဲဒၣ်ပှၤဂ့ၤပှၤဝါအဃိန့ၣ် အဝဲသ့ၣ်ကဘၣ်မၤဂ့ၤမၤဝါပစၢၤသးဖဲန့ၣ်တတီၤနီၤ. အဝဲဟဲက့ၤဟဲက့ၤနီၤ, ဟဲက့ၤဟဲက့ၤဟဲက့ၤတုၤဝဲဒၣ်လၢအဟံၣ်ဘီတပၤလီၤမး အထၢၣ်ပျုၤနီၤ. ဖဲန့ၣ်ဝံၤအဖိမုၣ်တဲအီၤ ဒီးမိၢ်ကၢ်လီၤဟီ. ဖဲန့ၣ်ဝံၤဒီး အဝဲတဲဒၣ် ကဲနီၤ တနံၤအံၤဒီး ပှၤဒူဖိသဝီဖိသ့ၣ်တဖၣ်န့ၣ် အတၢ်ထံၣ်ဝဲဒၣ်လၢပကဲဝဲဒၣ်ပှၤဂ့ၤပှၤဝါလံနီၤ. ဘၣ်ဆၣ်နာ်က့ဒီး ပကဘၣ်ဆဲးမၤဝဲဒၣ်ပှၤဒူဖိသဝီဖိနီၤ. တဂၤဘၣ်တဂၤတုၤလၢပှၤညီနၤအီၣ်ဝဲမ့ၢ်ဘူးမး ဖဲန့ၣ်ဝံၤဒီး ပမ့ၢ်မိၣ်သးအီၣ်ဝဲဒၣ်ပှၤကဂူာ်ပှၤကညီသ့ၣ် ပစးထီၣ်အီသံးနီၤ. ဖဲန့ၣ်ဝံၤဒီး တၢ်တဲဝဲဒၣ်နီၤ မုၢ်ဂၤကံလံန့ၣ် အဝဲဒၣ် အကျၢၤဝဲဒၣ်တၢ်အူတၢ်ပီဒုးဖးဒိၣ်ညါနီၤ. အီၤဒီးအဖိမုၣ်န့ၣ် အကျၢၤဝဲဒၣ်တၢ်အူတၢ်ပီကနးလီၤ. ဘၣ်ဆၣ်တမံၤလၢအသူလီၤအီၣ်အသးတသ့ဘၣ်လီၤနီၤ. အဃိန့ၣ်ဒီး အဝဲဒၣ်နီၤ အိၣ်ဝဲဒၣ်လၢသဝီပူၤဝံၤ ဖဲန့ၣ်ဝံၤဒီး လၢဒူပူၤသဝီပူၤဒီး တၢ်တဲဝဲဒၣ်လၢမုၢ်ဂၤကံလံဒီးအဖိမုၣ်လ့ဘှ့ၣ်ဒီး ပှၤမံၤဟူသၣ်ဖျါလၢအဝဲကဲဝဲဒၣ် ပှၤညီလၢအသူၣ်ဂ့ၤသးဝါနီၤ. တကးဒံးဘၣ်န့ၣ်နီၤ ပှၤညီလၢအကျၢၤဝဲဒၣ်တၢ်အူတၢ်ပီဝံၤဒီး ပှၤမ့ၢ်ဆိးက့ဆါဘီတဂၤဂ့ၤတဂၤဂ့ၤနီၤ. မုၢ်ဂၤကံလံန့ၣ် အဝဲဒၣ်လဲၤဝဲဒၣ် ဘီဒီးမၤဘျါန့ၢ်ဝဲဒၣ်အဝဲသ့ၣ်လီၤနီၤ. နီၢ်နီၢ်တခီဒီး မုၢ်ဂၤကံလံန့ၣ် အဝဲဒၣ်မၤဆိးက့ဝဲဒၣ်ပှၤဒူဖိသဝီဖိသ့ၣ်တဖၣ်န့ၣ်လီၤနီၤ. ဘီတၢ်တဲစ့ၢ်ကီးဝဲဒၣ်နီၤ လၢသဝီပူၤန့ၣ် အိၣ်ဝဲဒၣ်ဒီးတၢ်မိၢ်ဒၢတဂၤယ့ၣ်ဒီး တၢ်မိၢ်ဒၢတဂၤန့ၣ် ဘၣ်လၢအဖိကိးအိၣ်ဖျဲၣ်ထီၣ်အသိးနီၤ. ဖဲန့ၣ်ဝံၤဒီး တၢ်မိၢ်ဒၢတဂၤန့ၣ် အဝဲဟဲဟဲဟဲဝံၤ ဟဲဟးအိၣ်သကိးဝဲဒၣ်မုၢ်ဂၤကံလံမး. ဘၣ်လၢဂီၤခီဝံၤ အဝဲဟဲဟဲအီၣ်မ့ၤအီထံဘၣ်ဖဲ 8 နၣ်ရံၣ် 9 နၣ်ရံၣ်ဝံၤဒီး အဝဲဒၣ်တၢ်မိၢ်ဒၢတဂၤန့ၣ် အဝဲဒၣ်လဲၤဝဲဒၣ်လၢမုၢ်ဂၤကံလံအဟံၣ်နီၤ. လဲၤလဲၤလဲၤဝံၤကိးဒၣ် ဝ့ၢ်မုၢ်ဂၤကံလံ ဖိဒိၣ်မုၣ်လ့ဘှ့ၣ် သုအိၣ်ဧါ. ဖဲန့ၣ်ဝံၤဒီး မ့ၢ်လၢ မုၢ်ဂၤကံလံအဖိမုၣ်လ့ဘှ့ၣ်အတဲဒၣ် အိၣ်မး မုၢ်ဂၤဟဲထီၣ်လၢဟံၣ်ပူၤသုနီၤ. ဖဲန့ၣ်ဝံၤ တၢ်မိၢ်ဒၢန့ၣ် အဝဲဒၣ်လဲၤနီၤ လဲၤလဲၤလဲၤလၢယီၢ်ထီၣ်ဝဲဒၣ် မုၢ်ဂၤကံလံအဟံၣ်ဒီးပှံၢ် အဝဲတူၢ်ဘၣ်လီၤလၢအစုချံၣ်လီၤခီၣ်ချံၣ်လီၤ အဘ့ၣ်ကစၢ်ထီၣ်မၤယီၤပြူၤနီၤ. ဖဲန့ၣ်ဝံၤ အဝဲဒၣ်တပာ်နီတမံၤဘၣ်နီၤ ဘၣ်ဆၣ်နာ်က့ အဝဲဒၣ်လဲၤထီၣ်နီၤ. လဲၤထီၣ်ဝံၤဒီး မုၢ်ဂၤကံလံန့ၣ် ဘၣ်လၢအိၣ်လၢတၢ်ဖီမ့ၤလီၤအသိးနီၤ ပာ်သံအိၣ်ဆိးသးလၢအဝဲသ့ၣ်ဖီမ့ၤဖီထံဝံၤ တၢ်တဲဖဲန့ၣ် မ့မ့ၢ်လၢအဖိမုၣ်လ့ဘှ့ၣ်တဂၤန့ၣ်နီၤ မ့မ့ၢ်လၢအဖိမုၣ်လ့ဘှ့ၣ်တဂၤန့ၣ် အဝဲဒၣ် တၢ်တဲစ့ၢ်ကီးဝဲဒၣ်နီၤ အဝဲဒၣ်ဟဲပာ်လီၤဒုးအီၣ်ဝဲဒၣ် တၢ်မိၢ်ဒၢတဂၤန့ၣ်ထံနီၤ. ဖဲန့ၣ်ဝံၤန့ၣ်နီၤ တၢ်မိၢ်ဒၢတဂၤတဲဒၣ်ဒီး ဖိဒိၣ်မုၣ်နီၤ မုၢ်ဂၤဟဲလၢနအိၣ်ဒီးတၢ်ဂ့ၢ်အိၣ်တမံၤနၤ. ဖဲန့ၣ်ဝံၤဒီး မ့မ့ၢ်လၢနီၢ်လ့ဘှ့ၣ်န့ၣ်တဲဒၣ် ဒီးမုၢ်ဂၤ နဟဲလၢသးအိၣ်မ့ၢ်တၢ်ဂ့ၢ်အိၣ်မနုၤလဲၣ်နီၤ. ဖဲန့ၣ်ဝံၤတၢ်တဲဝဲဒၣ်နီၤ ဘၣ်ဒီး အဝဲတဲဘၣ်ဒၣ်ဒ်နီၤ တၢ်မိၢ်ဒၢတဂၤန့ၣ် အဝဲတဲဘၣ်မုၢ်ဂၤလ့ဘှ့ၣ်န့ၣ်တဲဒၣ် ဝ့ၢ်မုၢ်ဂၤလ့ဘှ့ၣ်နီၤ ကဲဝဲဒၣ်သးဝဲဒၣ်အံၤနီၤ ဒ်သိးလၢ သးဖိဒီးကအိၣ်ဖျဲၣ်ဘူးထီၣ်လံနီၤ အဃိန့ၣ် သုဆိကမိၣ်လၢ သးဖိမ့ၢ်အိၣ်ဖျဲၣ်ဒီး နကဘၣ်လဲၤအိၣ် ဒ်သိးနကဘၣ်လဲၤကွၢ်အိၣ်ဖျဲၣ်န့ၢ်ဝဲဒၣ်သးဖိအသိးနီၤ. ဖဲန့ၣ်ဝံၤဒီး မ့မ့ၢ်လၢမုၢ်ဂၤကံလံန့ၣ် အိၣ်ဝဲဒၣ်လၢဖးကွၢ်ထံးဝံၤတဲဒၣ် ဖိဒိၣ်မုၣ်တၢ်စၢၤန့ၣ် တမ့ၢ်တၢ်ကီတၢ်ခဲနီတမံၤဘၣ် မုၢ်ဂၤမၤသ့လီၤမးနီၤ. ဖဲန့ၣ်ဝံၤ အဝဲဒၣ်နာ်အီၣ်ဝဲဒၣ်မုၢ်ဂၤကံလံန့ၣ်နီၤ. ဘၣ်ဒီး မ့မ့ၢ်လၢမုၢ်ဂၤကံလံန့ၣ် တၢ်မိၢ်ဒၢန့ၣ် အိၣ်ကိးဝံၤဘၣ်ဒီး တၢ်မိၢ်ဒၢန့ၣ်က့ၤနီၤ တၢ်မိၢ်ဒၢန့ၣ်က့ၤနီၤ တုၤလၢအက့ၤယီၢ်က့ၤတလၢဝဲဒၣ် ဟံၣ်တဖျၢၣ်န့ၣ်ဝံၤဘၣ်ဒီး အစုချံၣ်လီၤခီၣ်ချံၣ်လီၤဆၢန့ၣ် လီၤမၢ်ကၠီနီၤ. ပှ့ၢ် အဝဲတူၢ်ဘၣ်တၢ်ခါလီၤတၢ်လီၤဆီနၤ မ့ၢ်တၢ်မနုၤမၤကီအသးဒီးန့ၣ် နာ်က့ၤအဝဲဒၣ်တသ့ၣ်ညါလီၤတံၢ်ဘၣ်မး. ဘၣ်ဒီးတၢ်တဲဝဲဒၣ်နီၤ ဖဲလၢတၢ်မိၢ်ဒၢန့ၣ်က့ၤဝံၤဒီးပှ့ၢ် မုၢ်ဂၤကံလံဒီး တၢ်တဲဝဲဒၣ်လၢအဖိမုၣ်လ့ဘှ့ၣ်န့ၣ် အဝဲနံၤမးမိၢ်လံမိၢ်လံနီၤ. အဝဲတဲဒၣ် မ့မ့ၢ်လၢ အဖိမုၣ်န့ၣ်တဲဒၣ်မိၢ်နီၤ ပကအီၣ်ဘၣ်ဝဲဒၣ် ပှၤကညီလီၤ တဘျီညါဒီး တယံာ်ဘၣ်ဒီး ပကအီၣ်ဘၣ်ဝဲဒၣ် တၢ်မိၢ်ဒၢတဂၤန့ၣ်လီၤနီၤ. တုၤလၢအတၢ်ဟဲထီၣ်ဝဲဒၣ်လၢပဟံၣ်တဘျီဃီန့ၣ် သးကွၢ်အဟၢဖၢတဖျၢၣ်န့ၣ်မး တၢ်လီၤအီၣ်ဘၣ်သံသးနီၤ. ဖဲန့ၣ်ဝံၤဒီး တၢ်တဲဝဲဒၣ်နီၤ အဝဲတဲဒၣ်ဒ်န့ၣ်ဝံၤ မိၢ်တဲ ဒ်လဲၣ်ဒ်လဲၣ်အံၤဒီး ခဲအံၤဒီး ပကဘၣ်မၤအိၣ်မံၤမၤအိၣ်သၣ်တစဲးအသိးနီၤ. ဒ်သိးလၢပှၤဒူဖိသဝီဖိသ့ၣ်တဖၣ်နာ်အီၣ်ဝဲမ့ၢ်အါထီၣ်မး ပမ့ၢ်ဘၣ်မၤဒီးပကစးထီၣ်မၤပတၢ်ရဲၣ်တၢ်ကျဲၤယါနီၤ. အဝဲတဲလီၤသးဒီးအဖိမုၣ်အန့ၣ်ဝံၤဒီး တၢ်တဲဝဲဒၣ်နီၤ မုၢ်ဂၤကံလံန့ၣ် အဝဲပာ်မၤသးဒ်သိးလၢပှၤဒူဖိသဝီဖိနီၤ. ဘၣ်ဒီး အဝဲပာ်မၤသးလၢဒ်သိးလၢ မုၢ်မ့ၢ်ဝါထီၣ်န့ၣ် အဝဲဒၣ်ဂဲၤဆၢထၢၣ်နီၤ ဝံထီၣ်ကီဝဲဒၣ်ဒီးဃးတဖျၢၣ်ဝံၤဒီး လဲၤလီၤဝဲဒၣ်လၢပှၢ်ပူၤနီၤ. အဝဲဟးဃုအီၣ်တၢ်ဒီတၢ်လၣ်နီၤ အဝဲမၤမၤမၤဖဲန့ၣ် ပတဲဒၣ် မၤထီၣ်ဘးလၢအနံၣ်ယဲၢ်နီၤ. ဘၣ်ဒီး ထီၣ်ဘးလၢအနံၣ်ယဲၢ်မး ဘၣ်ဒီး အတၢ်တဲဝဲဒၣ်ပှၤဒူဖိသဝီဖိသ့ၣ်တဖၣ်န့ၣ် နာ်အီၣ်ယဲၢ်နီၤ. ဘၣ်ဒီး တၢ်တဲဝဲဒၣ်နီၤ တၢ်မိၢ်ဒၢတဂၤန့ၣ်ဒီး ဘၣ်လၢကဘၣ်အိၣ်ဖျဲၣ်ဝဲဒၣ်အဖိလီၤနီၤ. ဖဲန့ၣ်ဝံၤတၢ်မိၢ်ဒၢတဂၤန့ၣ်နီၤ ဟါလီၤခီန့ၣ် အဝဲတူၢ်ဝဲလီၤလၢဟၢဖၢဆါယါနီၤ. ဟၢဖၢဆါမ့ၢ်ဆါ ဆါမ့ၢ်ဆါနီၤ မ့ၢ်ဟၢဖၢဆါတခါအံၤ မ့ၢ်မတၤလဲၣ်နီၤ မ့ၢ်သးဖိကအိၣ်အသ့ၣ်ညါဘၣ်နီၤ. ဖဲန့ၣ်ဝံၤအဝဲတဲဘၣ်ဒၣ်အဝၤနီၤ ဖုပှၢ်ဧၢနီၤ တၢ်တူၢ်ဘၣ်လီၤလၢသးဖိကအိၣ်လဲၣ်နီၤ. လဲၤကိးန့ၢ်သးမုၢ်ဂၤဂိၤစွဲလၢအမ့ၢ်ဝဲဒၣ် မုၢ်ဂၤကၠ့လံသုနီၤ, ကၠ့လံဒုး မုၢ်ဂၤကၠ့လံနီၤ, ဒ်သိးလၢအတၢ်ကဟဲကွၢ်ဒုးအိၣ်ဖျဲၣ်ဝဲဒၣ်သးဖိနီၤ. ဖဲန့ၣ်မးဝၤတဲအီၤ အၢဒီး မုၢ်ပှၢ်သးမ့ၢ်ဘၣ်လဲၤကိးဒီးသးကလဲၤကိးယၤနီၤ, ဘၣ်ဆၣ်နာ်က့ဒုးတချုးလၢသးကလဲၤဒုးသးဘၣ်လဲၤကိးဆိပုၢ်ဒ့ဧါသုနီၤ, ပုၢ်ဒ့ကဟဲအိၣ်စၢၤဒီးနၤ ခဲကလၢတၢ်ကီတၢ်ခဲကဘၣ်နၤမံၤမံၤအီၤဒုးနကမၤတသ့ဘၣ်နီၤ. ဖဲန့ၣ်ဝံၤ အမါတဲအီၤ မ့မ့ၢ်ယဲန့ၣ် မၤကရီတစဲးအီၤ ပှၢ်လံဟဲဖဲဆါရၣ်မၤတပံၢ်လၢၤဘၣ်နီၤ. ဖဲန့ၣ်ဝံၤ အဝၤန့ၣ်စံၣ်လီၤဝဲဒၣ်လဲၤဝဲဒၣ်လၢအပုၢ်ဒ့ဟံၣ်နီၤ, လၢအမါပုၢ်မး, လဲၤလဲၤလဲၤကိးဒၣ် ဝ့ၢ်ပုၢ်ဒ့ ဝ့ၢ်ပုၢ်ဒ့, ဘၣ်ဒီးအပုၢ်ဒ့တဂၤန့ၣ် ဘၣ်လၢအီလုၢ်ထံဒီး ဝဲတဲဒၣ် ဒီးဝ့ၢ်ကၠီ သးအီလုၢ်ထံလံယဲ, နကိးသးဘၣ်လီၤ တၢ်ဂ့ၢ်အိၣ်မံၤမံၤဧါနီၤ. ဖဲန့ၣ်ဝံၤတၢ်တဲဝဲဒၣ်နီၤ, အဝဲတဲဒၣ်တမ့ၢ်ဘၣ်နီၤ, လဲၤအိၣ်ပစၢၤဒီး လဲၤအိၣ်ပစၢၤစၢၤဝဲဒၣ်နနီတထံၣ် ခဲနနီဟဲဖဲဆါရၣ်နီၤ, သးဆိကမိၣ်ဒီးအဖိကအိၣ်, အဃိန့ၣ်ဒုးသးဝဲဒၣ်အံၤသးကလဲၤကိးဝဲဒၣ်ဂိၤစွဲနီၤ. ဖဲန့ၣ်ဝံၤ အပုၢ်ဒ့ဒုး တအီလုၢ်လၢထံဘၣ် ကရီကဒါကါထီၣ်ကူကါထီၣ်ကါဝံၤဘၣ် လဲၤစံၣ်ဝဲဒၣ်လၢအနီဟံၣ်နီၤ. ဖဲန့ၣ်ဝံၤမ့မ့ၢ်လၢ ယီၤဖးတဂၤန့ၣ်ဒုးလဲၤကိးဝဲဒၣ်ဂိၤစွဲနီၤ, အဝဲဒၣ်လဲၤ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 တုၤဝဲဒၣ်လၢ မုၢ်ဂၤကၠ့လံအဟံၣ်နီၤ, လဲၤတုၤဝဲဒၣ်လၢမုၢ်ဂၤကၠ့လံအဟံၣ်ဝံၤဒီးကိးဝဲဒၣ် မုၢ်ဂၤကၠ့လံနီၤ, အဝဲလဲၤတုၤဝဲဒၣ်လၢမုၢ်ဂၤကၠ့လံအဟံၣ်ဝံၤဒီးကိးဝဲဒၣ် ဝ့ၢ်မုၢ်ဂၤကၠ့လံ, ဝ့ၢ်မုၢ်ဂၤကၠ့လံနအိၣ်ဧါ. ဖဲန့ၣ်ဝံၤမုၢ်ဂၤကၠ့လံအီၤဒီး ဘၣ်လၢအဝဲလဲၤဟးဃုအီၣ်တၢ်ဒိးတၢ်လၢတဟဲက့ၤဒီး အိၣ်လၢအဖိမုၣ်ဒီး ဖဲန့ၣ်ဝံၤအဖိမုၣ်တဲ ဒီးဝ့ၢ်တံၤ တၢ်လိၣ်မံၤမံၤအီၤ သးမိၢ်လဲၤလၢ ဟးဃုဒဲးအီၣ်ဝဲဒၣ်တၢ်ဒိးတၢ်လၢတဟဲက့ၤဒံးဒီး ဒီးဒ်လဲၣ်ဒ်လဲၣ်ဂ့ၤဒီး တၢ်လိၣ်မ့ၢ်အိၣ်ဒီးသးလဲၤမၤစၢၤသုသ့လီၤမး. ဖဲန့ၣ်ဝံၤ မ့မ့ၢ်ကန့ၣ်န့ၣ်ဟဲလီၤနီၤ, သးမါတဂၤဒီးအတၢ်ကအိၣ်ဖျဲၣ်ဖိလီၤနီၤ. ဖဲန့ၣ်ဝံၤတၢ်တဲဝဲဒၣ် မုၢ်ဂၤကၠ့လံအဖိမုၣ်လ့ၣ်ဘှံးတဂၤန့ၣ်ဒီး ဝံထီၣ်ဝဲဒၣ်ဒီးအမိၢ်ထၢၣ်တဖျၢၣ်ဝံၤဒီးလဲၤလီၤဝဲဒၣ် လဲၤပိာ်ဝဲဒၣ် ပှၤဒူဖိသဝီဖိတဂၤန့ၣ်အခံလီၤနီၤ, ဖါတံၢ်တဂၤန့ၣ်ခံမး. အဝဲဒၣ်လဲၤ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 နီၤ တၢ်တဲဝဲဒၣ် အဝဲဒၣ်လဲၤမးလဲၤ လဲၤမးလဲၤ လဲၤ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 ဝံၤဒီး တၢ်တဲဝဲဒၣ် အဝဲဒၣ်လဲၤဝဲဒၣ်တုၤလၢ တၢ်မူဒါန့ၣ်ဟံၣ်နီၤ, ပှ့ၤတၢ်မူဒါတဂၤန့ၣ် ကိးပသူကိးလီၤပတၢ်ဟီၣ်ဖၢဆါယါနီၤ. ဖဲန့ၣ်ဝံၤတၢ်တဲဝဲဒၣ်နီၤ တၢ်တဲဝဲဒၣ်နီၤ, ဖဲန့ၣ်ဝံၤဒီး အဝဲဒၣ်လီၤ အဝဲစံၣ်န့ၢ်ပှၤဖိနီၤ, ဘၣ်အဝဲတဲဒၣ်ကဲနီၤ, သုသ့ၣ်သုလဲၤဟးထီၣ်ဝဲဒၣ်လၢတၢ်ချၢတကၠိၢ်နီၤ. ဖဲန့ၣ်ဝံၤဒီး လၢအဝဲအိၣ်ဝဲဒၣ်ဒီးတၢ်မူဒါခံဂၤလီၤနီၤ. ဖဲန့ၣ်ဝံၤဒီး အဝဲဒၣ်န့ၣ် တၢ်မူဒါန့ၣ်ဒုးဆူအဖိလဲၤလိၤလီၤနီၤ, ဆူအဖိကိးပသူကိးလီၤပတၢ်ယါ ဟဲဖဲဆါယါတဲ မၤစၢၤသးယ့ၣ်နီၤ, ဒ်သိးသးအဲၣ်ဒိးလၢသးဖိန့ၣ်ကအိၣ်မူလီၤနီၤ, မၤစၢၤသးယ့ၣ်နီၤ. ဖဲန့ၣ်ဝံၤဒီး မုၢ်ဂၤကၠ့လံအဖိမုၣ်လ့ၣ်ဘှံးန့ၣ် အဝဲဒၣ် တၢ်တဲဝဲဒၣ်နီၤ, အဝဲစံၣ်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 န့ၢ်ပှၤဖၢဝံၤဒီး တၢ်တဲဝဲဒၣ် တၢ်ဖိသၣ်န့ၣ် ဟဲလီၤနီၤ, ဟဲလီၤဝံၤဒီး ဟီၣ်သီၣ်မးအီၣ်ငဲ အီၣ်ငဲ ဟီၣ်သီၣ်မးအီၣ်ငဲ အီၣ်ငဲ ဖဲန့ၣ်ဝံၤဒီး တၢ်တဲဝဲဒၣ်နီၤ. ဖဲန့ၣ်ဝံၤဒီး အဝဲဒၣ်ဘိၣ်ဘံထီၣ်ဝဲဒၣ်တၢ်ဖိသၣ်န့ၣ်ဝံၤဒီး တၢ်တဲဝဲဒၣ်နီၤ, မ့မ့ၢ်လၢ မုၢ်ဂၤကၠ့လံအဖိမုၣ်လ့ၣ်ဘှံးန့ၣ် ကွၢ်ဃီၤဒၣ်တၢ်မူဒါန့ၣ် အဝဲနံၤထီၣ်မးမိၢ်လံ မိၢ်လံ အဒွးဒၣ်ဒုးခဲမနၤကဒီး တၢ်မူဒါတဂၤဒီး တမ့ၢ်လၢကအိၣ်မူဘၣ်လၢၤဘၣ်နီၤ, သးကအီၣ်ဒီးအစၢဖျါလီၤနီၤ. ဖဲန့ၣ်ဝံၤတၢ်တဲဝဲဒၣ်နီၤ, အဝဲဒၣ်တဲတၢ်ဒ်န့ၣ်ဝံၤဝံၤဒီးတုၤလၢ အဝဲက့ၤထီၣ်ဝဲဒၣ်လၢတၢ်ချၢဝံၤ အဝဲဟ့ၣ်လီၤက့ၤဝဲဒၣ် ဖါတံၢ်န့ၣ် တဲဒၣ်ဖါတံၢ်ဧၢနီၤ, နဖိမုၣ်န့ၣ်ကဲဝဲဒၣ်လၢအပိာ်မုၣ်မး. ဖဲန့ၣ် ဖါတံၢ်န့ၣ် ထံၣ်ထီၣ်ဝဲဒၣ်အဖိမုၣ်ဝံၤဒီး နၢမူနၢခ့ဝဲယါနီၤ. ဖဲန့ၣ်ဝံၤတကးဒံးဘၣ်န့ၣ်နီၤ အဝဲလဲၤလီၤကွၢ်ဒၣ်လၢအမါ, အမါန့ၣ်မံနီၤ ဒ်သိးလၢလီၤဘှံးလီၤတီၤ ဂံၢ်တအိၣ်ဘါတအိၣ်လၢၤဘၣ်နီၤ. ပှၤအိၣ်ဖျဲၣ်ဖိဝံၤဒီးသုသ့ၣ်ညါတၢ်လီၤနီၤ. အဃိန့ၣ် အဝဲဒၣ် ဂံၢ်တအိၣ်ဘါတအိၣ်လၢၤဘၣ်. ဖဲန့ၣ်ဝံၤဒီးတၢ်တဲဝဲဒၣ်နီၤ, အဝဲဒၣ်မုၢ်ဂၤ ကၠ့လံအဖိလ့ၣ်ဘှံးန့ၣ် တဲဒၣ်ကဲနီၤ ဖါတံၢ်နီၤ သုကဘၣ်သံဃုာ်န့ၢ်သးစုတစဲးဧါသုနီၤ. ဖဲန့ၣ်ဝံၤဖါတံၢ်န့ၣ် လဲၤဘျၢန့ၢ်ဝဲဒၣ်ထံဝံၤဒီး ဟဲက့ၤသံဃုာ်န့ၢ်ဝဲဒၣ် နီၢ်လ့ၣ်ဘှံးအစုဝံၤဘၣ်ဒီး နီၢ်လ့ၣ်ဘှံးတဲဒၣ်ကဲနီၤ ဖါတံၢ်နီၤ သးဒုးအိၣ်ဖျဲၣ်ဒၣ် နဖိမုၣ်အမိၢ်ဝံၤလံဒီး ခဲဒုးသးကက့ၤလၢသးဟံၣ်လီၤနီၤ, သးဘၣ်က့ၤဖီၣ်စုသးမိၢ်တၢ်ဒံး မ့ၢ်သးမိၢ်ဟဲက့ၤတုၤလံအတတုၤလံအဒုးသးသ့ၣ်ညါဘၣ်နီၤ. ဖဲန့ၣ်ဝံၤအဝဲက့ၤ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 ဝဲဒၣ်တုၤလၢဟံၣ်နီၤ. ဖဲန့ၣ်ဝံၤတၢ်တဲဝဲဒၣ်မုၢ်ဟါလီၤလံနီၤ, မုၢ်ဟါလီၤဝံၤဒီး မုၢ်လီၤယဲၢ်ဘီလံနီၤ. မုၢ်လီၤယဲၢ်ဘီဘီဒီး တၢ်တဲဝဲဒၣ် မုၢ်ဂၤကၠ့လံန့ၣ် အဝဲဒၣ် ဟဲက့ၤဝဲဒၣ်လၢသဝီဃၢၤန့ၣ် ဟဲက့ၤဖျါဝဲဒၣ်သူသူသူနီၤ. အဝဲဟဲက့ၤ ဟဲက့ၤနီၤ, ဟဲက့ၤ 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 ဟဲက့ၤဝံၤတၢ်တဲဝဲဒၣ်နီၤ, အဝဲဒၣ်ဟဲက့ၤ ဟဲက့ၤ ဟဲက့ၤဝံၤက့ၤဝဲဒၣ်တုၤလၢအဟံၣ်နီၤ. က့ၤဝဲဒၣ်တုၤလၢအဟံၣ်ဝံၤန့ၣ်နီၤ, မုၢ်ဂၤကၠ့လံ ကၠ့လံတဂၤန့ၣ် အဝဲတဲဒၣ် ဝ့ၢ်ဖိမုၣ် ဒီးတနံၤညါနဖီၣ်မတၤလဲၣ်နီၤ. ဖဲန့ၣ်ဝံၤဖိမုၣ်တဲဒၣ် အမိၢ်, တဟါညါဒီး ပဆိကမိၣ်ဒီးပကအီၣ်ဘၣ်ကသူဝံၣ်ဝံၣ်ဘဲဘဲနၤ. ဖဲန့ၣ်ဝံၤတၢ်တဲဝဲဒၣ်နီၤ မုၢ်ဂၤကၠ့လံဒီးအဖိမုၣ်န့ၣ်နီၤ ခီဖျိလၢ အဝဲဂ့ၤဝဲဒၣ်တၢ်အူတၢ်ပီန့ၣ် ဒ်သိးအဝဲဂ့ၤဝဲဒၣ်တၢ်အူတၢ်ပီန့ၣ် အဝဲတဂ့ၤဝဲဒၣ်လၢအဂ့ၤအဝါဘၣ်နီၤ. အဝဲဂ့ၤဝဲထဲလၢအအၢအသီလီၤနီၤ. ပမ့ၢ်ဘၣ်ကွၢ်အံၤန့ၣ် ခီဖျိလၢအသူၣ်လီၤအီၣ်သးသ့ဘၣ်နီၤ. ဖဲန့ၣ်ဝံၤဟါလီၤခီန့ၣ်နီၤ အဝဲစးထီၣ်ဂ့ၤဝဲဒၣ် တၢ်မူဒါအိၣ်ဖျဲၣ်လီၤအဖိဝံၤသီတဂၤန့ၣ်နီၤ. အဝဲဂ့ၤဝဲဂ့ၤဝဲဘီဒီး လီၤဂာ်လၢဖဲ နီၢ်လ့ၣ်ဘှံးန့ၣ် အဝဲဒၣ်လဲၤဒုးအိၣ်ဖျဲၣ်ဝဲဒၣ်ပှၤဖိဝံၤခါန့ၣ်နီၤ. အဝဲဒၣ်ဟဲက့ၤကၠီၤန့ၢ်ဝဲဒၣ်ပှၤခိၣ်သူနီၤ. ဟဲက့ၤကၠီၤန့ၢ်ဝဲဒၣ်ပှၤခိၣ်သူတခါနီၤ. ဝံၤဝံၤဒီး အဝဲဖဲတၢ်မုၢ်တၢ်န့ၣ်အိၣ်ဖျဲၣ်နီၤ, အဝဲပံၢ်န့ၢ်ဝဲဒၣ်တၢ်မုၢ်တၢ်န့ၣ် အခိၣ်သူဝံၤဒီး အဝဲဟဲက့ၤကၠီၤဝဲဒၣ်လၢဟံၣ်ဝံၤဒီး မုၢ်ဟါလီၤဘၣ်ဖဲဖးဖီမုၢ်လံနီၤ. ဘၣ်ဖဲ 12 နၣ်ရံၣ် 1 နၣ်ရံၣ် 2 နၣ်ရံၣ်ဖဲန့ၣ်မး, မ့မ့ၢ်လၢမုၢ်အကံၣ်လံဒီး ဖိမုၣ်နီၣ်လံၣ်ဘှ့ဒီးပှၢ် တၢ်ခံဂၤန့ၣ် စးထီၣ်မၤတၢ်အူတၢ်ပီလံနီၤ. အဝဲဘံထီၣ်ဝဲဒၣ် ပှၤခိၣ်သူတဂၤန့ၣ်ဝံၤဒီး အဝဲအူဝဲဒၣ်နီၤ. နီၤ မ့မ့ၢ်တၢ်မုၢ်တၢ်တဂၤန့ၣ် မ့ၢ်အဘၣ်မတၤလဲၣ်နီၤ, ဟၢဖၢဝံၤဧါနီၤ, အိၣ်ဖျဲၣ်ဖိဝံၤဒီး တၢ်ဟၢဖၢဆါရၤလဲၣ်ဒီး တၢ်ဟၢဖၢဆါတခါအံၤ လၢသးတၢ်အိၣ်မူပူၤသးတတူၢ်ဘၣ်နီတဘျီဒီး ဖဲန့ၣ်ဝံၤတၢ်တဲဝဲဒၣ်နီၤ မုၢ်အကံၣ်လံကံၣ်လံန့ၣ် မုၢ်အကံၣ်လံန့ၣ် အဝဲအူမ့ၢ်အူ အူမ့ၢ်အူဝံၤဒီး တၢ်တဲဝဲဒၣ်နီၤ မ့မ့ၢ်လၢ တၢ်မုၢ်တၢ် လၢအအိၣ်ဖျဲၣ်အဖိဝံၤသီတဂၤန့ၣ် အဝဲဘၣ်လၢအဝၤဒီးမံဘၣ်အသး ဘၣ်ဒီးတနီၣ်သးယံၣ်ဘၣ်န့ၣ် ဖဲန့ၣ်ဝံၤဒီးတၢ်တဲဝဲဒၣ်နီၤ တၢ်မုၢ်တၢ်တဂၤန့ၣ် အဝဲဒၣ်သံနီၤ, တၢ်မုၢ်တၢ်န့ၣ်သံဝံၤဒီး အကလၤဒီး ပမ့ၢ်တဲဝဲဒၣ်ပှၤဒီဖိမိၢ်ခံဂၤန့ၣ် အီၣ်ဝဲဒၣ်နီၤ. ဝံၤဒီးတၢ်တဲဝဲဒၣ်နီၤ မုၢ်ဝါထီၣ်တဂီၤလံနီၤ, မုၢ်ဝါထီၣ်တဂီၤဝံၤဒီး ပှၤဒီဖိမိၢ်ခံဂၤန့ၣ် အဝဲဂဲၤထၢၣ်နံၤမးမိၢ်လံမိၢ်လံနီၤ. ဝံၤဒီးတၢ်တဲဝဲဒၣ်နီၤ ဘၣ်ဒီးမ့မ့ၢ်လၢအဝၤတဂၤန့ၣ် ဂဲၤဆၢထၢၣ်ဖီၣ်မ့ၤဖီၣ်ထံဖီၣ်စုဝဲဒၣ်အမါတၢ်ဂီၤတံၢ်ဒီး ဖဲန့ၣ်ဝံၤဒီး အဝဲကအီၣ်မ့ၤတဲဒၣ် မုၢ်ပှၢ်ဧၢနီၤ, အီၣ်မ့ၤအီၣ်ယၤ. ဖဲန့ၣ်ဝံၤအမါတဂၤတတဲဆၢအီၤဘၣ်. ဖဲန့ၣ်ဝံၤအဝဲလဲၤထီၣ်တၢ်လီၢ်ဝံၤ လဲၤထီၣ်တၢ်လီၢ်ဝံၤဝံၤဒီး ဟဲက့ၤကိးကဒီးဝဲဒၣ်အမါ, ဝဲမုၢ်ပှၢ်, ဝဲမုၢ်ပှၢ်, ဂဲၤထၢၣ်အီၣ်မ့ၤအီၣ်သု. ဖဲန့ၣ်ဝံၤဒီး တၢ်တဲဝဲဒၣ်နီၤ အဝဲ အမါန့ၣ် တဂဲၤထၢၣ်ဒီး ဖဲန့ၣ်ဝံၤအဝဲဒၣ်လဲၤဖီၣ်ကွၢ်အမါ ဒီးသးမါတၢ်အိၣ်မးစိၣ်တ့ဒ့ စုချံခီၣ်ချံလီၤ ကလၢ်ပၢ်ဒီး ဖဲန့ၣ်ဝံၤပှ့ၢ် တၢ်တဲဝဲဒၣ်ပှၤ တၢ်တဲဝဲဒၣ်နီၤ တၢ်တဲဒၣ် ဘၣ်ဒီးအဝဲဒၣ်န့ၣ် ဟီၣ်ပၢသ့နီၤ ဟီၣ်မ့ၢ်ဟီၣ် ဟီၣ်မ့ၢ်ဟီၣ်နီၤ. ဖဲန့ၣ်ဝံၤဒီး ဘၣ်လၢတၢ်တနၤန့ၣ် အပုၢ်ဒ့ အမါအပုၢ်ဒ့န့ၣ် ဟဲမံအိၣ်ကွၢ်ယဲဒီး အမါပုၢ်ဒ့န့ၣ် ထံၣ်ဝဲဒၣ်လၢအယီၤဖးဟီၣ်ဒီး တဲဒၣ် ဒီးဝ့ၢ်ဖး နဟီၣ်ဘၣ်လဲၣ်နီၤ. ပုၢ်ဒ့ နဟဲကွၢ်လၢနနီတဂၤအံၤနီၤ အတၢ်အိၣ်မးစိၣ်တ့ဒ့ ခဲဒုးလဲၤကိးန့ၢ်သးသမူသးပှၢ်တထံၣ်နီၤ. ဖဲန့ၣ်ဝံၤဒီး ပှၤအပုၢ်ဒ့န့ၣ် လဲၤစံၣ်လၢသဝီသးပှၢ်ဟံၣ်နီၤ အဝဲဒၣ်လဲၤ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 တုၤဝဲဒၣ်လၢသဝီသးပှၢ်ဟံၣ်ဝံၤကိးဝဲဒၣ် ဝ့ၢ်သဝီသးပှၢ်, ဝ့ၢ်သဝီသးပှၢ်, နလဲၤကွၢ်စၢ်ဝဲနီၤ သးနီတဂၤတၢ်အိၣ်မးစိၣ်တ့ဒ့နီၤ မ့ၢ်တၢ်မနုၤကဲထီၣ်သးလၢလဲၣ်နီၤ. ဖဲန့ၣ်ဝံၤဒီးသဝီသးပှၢ်ဒီး ကူထီၣ်ထဲကူတဘ့ၣ်ဝံၤ စံၣ်လီၤဝဲဒၣ်လၢကိးလီၤဒ့ဝံၤဟဲနီၤ. ဟဲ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 ဝံၤလဲၤတုၤဝဲဒၣ်လၢတၢ်မုၢ်တၢ်တဂၤန့ၣ်ဟံၣ်နီၤ. အဝဲဒၣ်လဲၤလဲၤလဲၤတုၤဝံၤဘၣ်ဒီး အဝဲစံးဒၣ် ဒီးဖိဒိၣ် ဒီးနမါတဂၤဘၣ်လီၤ. သးသ့ၣ်ညါဘၣ်ဒီး သးမါတဂၤအံၤဖဲမဟါကၢၤဒီး တၢ်အိၣ်ဖျဲၣ်ဖိဝံၤဝံၤသီသီဒီး တၢ်တဘၣ်မနီတမံၤမးနီၤ. ယံာ်ထီၣ်ယံာ်ထီၣ်ဝံၤဒီး ဒ်သိးလၢသးမါတဂၤအံၤနီၤ ဖဲမနၤကၢၤန့ၣ် အတၢ်မံဂ့ၤဂ့ၤဝါဝါဝံၤဒီး သးက့ၤမံဒီး သးဝဲသ့ၣ်သးမံသးတနီၣ်သးဝံၤဒီး သးဂဲၤဆၢထၢၣ်ဒီး သးကိးမ့ၢ်တဝီဝီ အတၢ်တဂဲၤထၢၣ် ခံဝီတဂဲၤထၢၣ် သးလဲၤဖီၣ်ကွၢ်လၢအစုဒ့အတၢ်အိၣ်မးစိၣ်တ့ဒ့နီၤ. ဖဲန့ၣ်ဝံၤပှ့ၢ်နီၤ သဝီသးပှၢ်တဲဒီး ပမၤတဘၣ်ဘၣ်နီၤ တၢ်ဆိကမိၣ်ဒီးသုထီၣ်လၢခိၣ်ဧါသ့နီၤ. သဝီသးပှၢ်သ့ၣ်အဝဲဆိကမိၣ်ကဒီးအကန့ၣ် ခီဖျိလၢပှၤတနီၤနီၤန့ၣ် အိၣ်ဖျဲၣ်ဖိဝံၤသီန့ၣ် သွံၣ်ထီၣ်ဝဲဒၣ်လၢအခိၣ်ဝံၤဒီး သွံၣ်ထီၣ်လၢအခိၣ်မ့ၢ်အါတလၢဝံၤဒီး အဝဲသံအိၣ်လီၤနီၤ. ယနၢ်ဟူဝဲဒၣ်ယမိၢ်တဲဝဲယၤန့ၣ်မး နာ်က့သ့ၣ်အလီၤသံဘၣ်နီၤ. အဃိန့ၣ်ဒုးတၢ်တဲဝဲဒၣ်နီၤ သဝီသးပှၢ်တဲဒၣ်ကဲ ဖိဒိၣ်ခွါဧၢနီၤ နကဘၣ်ပာ်ဆူၣ်ထီၣ်နသးလီၤနီၤ နဘၣ်သးခုနီၤ ခဲနအိၣ်ဒီးနဖိမုၣ်ဖိတဂၤယါနီၤ ဒီးဒ်လဲၣ်ဒ်လဲၣ်ဂ့ၤဒီး နကဘၣ်မၤဘူၣ်မၤဘါက့ၤအီၤဒ်သိးလၢကက့ၤဘၣ်ဝဲဒၣ်မုာ်မုာ်ခုၣ်ခုၣ်လီၤနီၤ. ဖဲန့ၣ်ဝံၤသဝီသးပှၢ်န့ၣ် ပှၤသူၣ်က့သးပှၢ်ဖဲန့ၣ်သ့ၣ်တဖၣ်န့ၣ် ဟ့ၣ်ဂံၢ်ဘါကီး ဖိဒိၣ် တံၤတဂၤန့ၣ်မး တံၤတဂၤန့ၣ် အသူၣ်အသးဝံၤတံၤတဂၤန့ၣ်တဲအၢနီၤ. ဘၣ်ဒီးသဝီသးပှၢ်တဲအီၤ ပှၤကညီန့ၣ် တပူၤဒီးတၢ်သံဘၣ်နီၤ တဂၤတဘျီဒီးပကဘၣ်က့ၤလီၤနီၤ. အဃိန့ၣ် ဒ်လဲၣ်ဒ်လဲၣ်ဂ့ၤဒီး ပကဘၣ်မၤဘူၣ်မၤဘါထီၣ်က့ၤနမါလီၤနီၤ. ဖဲန့ၣ်ဝံၤဖါတံၢ်တဂၤန့ၣ် အဝဲဒၣ် လဲၤကၠီၤဝဲဒၣ်အမါကၠိလၢသီခါဖၠၣ်နီၤ. လဲၤကၠီၤဝဲဒၣ်အမါကၠိလၢသီခါဖၠၣ်ဝံၤ မၢက့ၤဝဲဒၣ်သီခါသ့ၣ်တဖၣ်န့ၣ် ရဲၣ်က့ၤန့ၢ်ဝဲဒၣ်အမါထံနီၤ. ဖဲန့ၣ်ဝံၤတၢ်တဲဝဲဒၣ်အဝဲစိာ်တီဝဲဒၣ်အမါန့ၣ်ဝံၤနီၤ. စိာ်တီဝဲဒၣ်ဒ်သိးလၢဘါန့ၢ်ဝဲဒၣ် အမါဒီးရဲၣ်က့ၤန့ၢ်ဝဲဒၣ်အမါထံန့ၣ်ဝံၤနီၤ. ဝံၤပှၤန့ၣ် အဝဲဒၣ်ဟဲက့ၤနီၤ. အဝဲဟဲက့ၤဝဲဒၣ်လၢဟံၣ်နီၤ ဟဲက့ၤဝဲဒၣ်လၢဟံၣ်သ့ၣ်သူၣ်တမုာ်သးတမုာ်ဘၣ်နီၤ. ဘၣ်ဒီးကွၢ်လီၤဝဲဒၣ်အဖိမုၣ်ဒီးအမဲာ်ဒီးအဝဲမဲာ်ထံလီၤနီၤ. ဒ်လဲၣ်ဒ်လဲၣ်ဂ့ၤဒီး အဝဲပာ်ဆူၣ်ထီၣ်သးလီၤနီၤ. ဘၣ်ဒီးအဝဲကွၢ်ဝဲဒၣ်အဖိမုၣ်နီၤ ကွၢ်ဝဲဒၣ်အဖိမုၣ်ဝံၤဒီးတၢ်တဲဝဲဒၣ်နီၤ မုၢ်ဂၤ က့လ့ဒီးအဖိမုၣ်ဒုးလၢသဝီပူၤဒုးပှၢ် ပှၤဒူဖိသဝီဖိသ့ၣ်တဖၣ်န့ၣ် နာ်အီၤဘူးလံဒီး အဝဲဒၣ်န့ၣ်မံၤဟူသၣ်ဖျါနီၤ လၢသဝီတဖျၢၣ်န့ၣ်အပူၤမး အမံၤဟူသၣ်ဖျါလၢဒ်သိးလၢ မုၢ်ဂၤက့လ့တဂၤန့ၣ်နီၤ အဝဲဒၣ်ကဲဝဲဒၣ် ပှၤညီလၢအသူၣ်ဂ့ၤသးဝါအဲၣ်မၤစၢၤပှၤလၢအခိၣ်အဃၢၤနီၤ လၢပူၤကွံာ်မုၢ်ဂၤက့လ့မ့ၢ်တဟဲလၢသဝီပူၤဘၣ်ဒီး ပှၤဒူဖိသဝီဖိသ့ၣ်တဖၣ်န့ၣ် ဒ်သိးလၢကဘၣ်ဒၣ်တၢ်ကီတၢ်ခဲနီၤ အဝဲသ့ၣ်န့ၣ်တူၢ်ဝဲလီၤဂာ်ယဲန့ၣ်မး ခီဖျိလၢလၢညါကၢၤန့ၣ် ပှၤကဒုးအိၣ်ဖျဲၣ်ဝဲဒၣ်ဖိသ့ၣ် ဒ်သိးကသံၣ်သရၣ်မုၣ်ဂိၤစွဲသ့ၣ်တအိၣ်ဘၣ်န့ၣ်ဧါ, အဃိန့ၣ်ဒုး ပှၤဒုးအိၣ်ဖျဲၣ်ဒၣ်ဖိတဘၣ်ဘၣ်နီၤ. အဃိန့ၣ် ပှၤညီသးခုလၢမုၢ်ဂၤက့လ့န့ၣ် အတၢ်ဟဲအိၣ်ဝဲဒၣ်လၢသဝီတဖျၢၣ်န့ၣ်အပူၤလီၤနီၤ. ဘၣ်ဒီးတၢ်တဲဝဲဒၣ်နီၤ, မုၢ်ဂၤက့လ့တဂၤန့ၣ်နီၤ ဒီးအဖိမုၣ်န့ၣ် စးထီၣ်ဖဲန့ၣ်ဝံၤတုၤလၢပှၤဒူဖိသဝီဖိနာ်အီၤန့ၣ်န့ၣ်နီၤ, အဝဲဒၣ်ပှၢ် လၢဒူပူၤသဝီပူၤဒုး ပှၤဘုစ့ၢ်ကီးဝဲဒၣ်ထွံၣ်ဒီဒူၣ်လီၤနီၤ. ဘၣ်ဒီး မုၢ်မ့ၢ်ဟါလီၤန့ၣ်နီၤ အဝဲသ့ၣ်န့ၣ် ဘၣ်ဖဲဟါလီၤခီ 3 နၣ်ရံၣ် 4 နၣ်ရံၣ်နီၤ မုၢ်ဂၤကံလံန့ၣ် အဝဲဒၣ် မ့ၢ်ဘၣ်လၢဂီၤခီန့ၣ် ပှၤတထံၣ်ဝဲဒၣ်အတၢ်လဲၤဘံအီၣ်ဝဲဒၣ်တၢ်ဒိးတၢ်လၣ်ဒ်အညီနုၢ်အသိးဘၣ်နီၤ. အဃိန့ၣ်ဒီးပှၤညီတထံၣ်ဘၣ်နီၤ. အဃိန့ၣ်ဘၣ်ဒီးတၢ်တဲဝဲဒၣ်မုၢ်ဂၤကံလံန့ၣ် မ့ၢ်ဘၣ်လၢဟါလီၤခီနီၤ. ဟါလီၤခီန့ၣ် အဝဲဒၣ်စးထီၣ်လဲၤလံနီၤ ဘၣ်တဟါန့ၣ် အဝဲဒၣ်လဲၤလဲၤလဲၤကၠီထီၣ်ဝဲဒၣ်ဒီးထၢၣ်တဖျၢၣ်နီၤ ဒ်သိးလၢ တဲတဲဃးသံဒ်ဒီး ပှၤပုၢ်နုာ်ဝဲဒၣ်တၢ်ဘၢတံၢ်လီၤမး တဲတခါမး ကိးတဘၣ်လဲၤ. ဘၣ်ဒီးအဝဲလဲၤကၠီထီၣ်ဝဲဒၣ်တဲ ဃးသံတဖျၢၣ်နီၤ တဲတဖျၢၣ်န့ၣ်ဒုးကးနးလီၤနီၤ ပှၤကွၢ်ဝဲဒၣ်တဖျါဘၣ်နီၤ. အဝဲကၠီထီၣ်ကၠီထီၣ်ကၠီထီၣ်ဝဲဒၣ်တဲတဖျၢၣ်နီၤ ဝဲဒၣ်လဲၤလီၤဝဲဒၣ်လၢသဝီပူၤနီၤ. အဝဲလဲၤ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 ထံၣ်မးဝဲဒၣ်ပှၤဖိဒံဖိသၣ်သ့ၣ်တဖၣ်န့ၣ် ဂဲၤလိာ်ကွဲလၢသဝီပူၤန့ၣ် ပှၤသူၣ်ဖှံသးညီညါနီၤ. ဖဲန့ၣ်ဝံၤအဝဲကွၢ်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  ပှၤတၢ်တခါဒ်တပ့ၢ်ဘၣ်နီၤ. ဖဲန့ၣ်ဝံၤအဝဲဟးဆှၢဝဲဒၣ်ဒူသဝီန့ၣ် ဟးဆှၢမ့ၢ်ဟးဆှၢ ဟးဆှၢမ့ၢ်ဟးဆှၢနီၤ ကွၢ်ဝဲဒၣ်ပှၤ တၢ်တထံၣ်ပှၤဖိသၣ်ဂဲၤလိာ်ကွဲတဂၤနီတဂၤလဲၣ်နီၤ. ဒ်သိးလၢအကလဲၤဟံးန့ၢ်ဝဲဒၣ်ပှၤဖိသၣ်ဝဲကဟဲက့ၤအီၣ်ဝဲဒၣ်ပှၤဖိဒံဖိသၣ်ကၠိဝဲသ့ၣ်နီၤ. ဖဲန့ၣ်ဝံၤအဝဲဟးဃုလီၤနီၤ. ဟးဃုမ့ၢ်ဟးဃု ဟးဃုမ့ၢ်ဟးဃုနီၤ ပှၤဟးဃုတၢ်ဟးဃုတဘၣ်ဘၣ်နီၤ. ဘၣ်ဒီး လၢအဝဲကဟဲက့ၤဒီး ပှၤထံၣ်ဒၣ်တၢ်ဖိသၣ်အိၣ်တဂၤယဲဒီး တၢ်ဖိသၣ်တဂၤန့ၣ် အဝဲဒၣ် ဂဲၤလိာ်ကွဲတဂၤနီၤ ဂဲၤလိာ်ကွဲခးဝဲဒၣ်ကီၢ်က့ၤကွ့ဧါ ဂီၤလံၤလိသ့ၣ်ဧါ အူဝဲဒၣ် ဒ်သိးဂဲၤဝဲဒၣ် ကီၢ်ကွ့တဂၤနီၤ ဆ့ၣ်နီၤဂဲၤဝဲဒၣ်လၢသ့ၣ်ခီၣ်ထံးန့ၣ် ဖဲန့ၣ်ဝံၤပှၤ မုၢ်ဂၤကံလံဒီးကွၢ်ပိာ်ပဲာ်လံနီၤ တဟါညါဒုးကိးဘၣ်ကသူတၢ်စၢဖျါလီၤနီၤ. ဖဲန့ၣ်ဝံၤဒီးအဝဲဒၣ် လဲၤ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 ဝဲဒၣ်လၢတၢ်ဖိသၣ်န့ၣ်အကပၤဝံၤဒီး ဖျီၣ်ပနုာ်ဝဲဒၣ်တၢ်ဖိသၣ်တဂၤန့ၣ်လၢ အဝဲအူဃီၤဝဲဒၣ်တၢ်ဖိသၣ်တဂၤန့ၣ်ဒီး ဖးဆးတခါအံၤလီၤ. တၢ်ဖိသၣ်န့ၣ်ဘံၣ်လီၤမၤမဲာ်လီၤဘဲမၤပူၤ တၢ်ဖိသၣ်န့ၣ်နီၢ်သးနီတမံၤလၢၤဘၣ်. ဖဲန့ၣ်ဝံၤဒီးအဝဲပနုာ်ဝဲဒၣ်တၢ်ဖိသၣ်တဂၤန့ၣ်လၢတဲပူၤဝံၤ အဝဲဟဲက့ၤယီၤဝဲဒၣ်ဘှဲဘှဲနီၤ. အဝဲဟဲက့ၤ ဟဲက့ၤနီၤ ဟဲက့ၤ ဟဲက့ၤ ဟဲက့ၤဝံၤဒီး ဟဲက့ၤတုၤဝဲဒၣ်လၢ ဟဲက့ၤတုၤဝဲဒၣ်လၢ အဟံၣ်နီၤ ဟဲက့ၤတုၤဝဲဒၣ်လၢဟံၣ်ဝံၤတဲဒၣ် ဖိမုၣ်ဧၢ ဖိမုၣ် နဟဲကွၢ်စၢၤဝဲဒၣ်တခါအံၤ ဖီအီၣ်တဲအီၣ်ဝဲဒၣ်လၢနနၢမူနၢဆှီဒ် ပှၤမိၢ်သးအီၣ်တၢ်ကဲအံၤဖးယံာ်လံဒီး တအီၣ်ဘၣ် တၢ်ကဲအံၤဖးယံာ်လံဒီး ဖဲန့ၣ်ဝံၤဒီးအဖိမုၣ်တဲ ဒီးမိၢ်တၢ်မနုၤအိၣ်လၢတဲဖျၢၣ်န့ၣ်ပူၤလဲၣ်နီၤ. အမုၣ်တဲ ဒီးနဘီၣ်လီၤကွၢ်သ့နီၤ နမ့ၢ်မ့ၢ်ဘၣ်သးသ့ၣ်ညါ. ဖဲန့ၣ်ဝံၤဒီးအဖိမုၣ်န့ၣ်ဘီၣ်လီၤဝဲနီၤ. အဖိမုၣ်န့ၣ်ဘီၣ်လီၤဝဲ ပှၤထံၣ်ဝဲဒၣ်လၢပှၤဖိသၣ်တဂၤဒီး ဖဲန့ၣ်ဝံၤပှ့ၢ်ပှၤဒီး ဖိမိၢ်ခံဂၤန့ၣ် သူၣ်ခုသးခုဖီအီၣ်တဲအီၣ်ဝဲဒၣ် တၢ်ဖိသၣ်တဂၤန့ၣ် ဝံၤအီၣ်ကြူၤသ့ၣ်မး တၢ်ဖိသၣ်န့ၣ် အသွံၣ်ကြူၤကြူၤနီၤ. ကြူၤကြူၤဝံၤအီၣ်ဝဲဒၣ်လၢနီၤ. ဘၣ်ပမ့ၢ်တဲန့ၣ် အိၣ်တ့ၢ်မးလၢအဃံလီၤနီၤ. အဝဲအီၣ်တၢ်န့ၣ် အီၣ်တၢ်န့ၣ် ဖဲလၢအဝဲမ့ၢ်အီၣ်ဝဲဒၣ်တၢ်သွံၣ်န့ၣ်နီၤ တၢ်တဲဝဲဒၣ်လၢအဝဲသ့ၣ်န့ၣ် တူၢ်ဘၣ်လီၤလၢအစိအကမီၤသ့ၣ်န့ၣ် ဟဲဆူၣ်ထီၣ်နီၤ. အဝဲမ့ၢ်အီၣ်ဘၣ်ဒၣ်ပှၤကညီသွံၣ် ပှၤကညီညၣ်န့ၣ်နီၤ. ဖဲန့ၣ်ဝံၤဒီး တၢ်တဲဝဲဒၣ်နီၤ အဝဲသ့ၣ်ဒီဖိမိၢ်ခံဂၤန့ၣ် အဝဲအီၣ်ဝဲဒၣ်တၢ်ဖိသၣ်တဂၤန့ၣ်လၢဒီး ဘၣ်ဒီးအဝဲတၢ်အိၣ်တ့ၢ်ထဲအဃံဝံၤ အဝဲတဲဒၣ်အဃံခါအံၤန့ၣ် ပကဘၣ်လဲၤတၢၤဖဲလဲၣ်နီၤ. ဖဲန့ၣ်ဝံၤမုၢ်တဲဒၣ်အခူၣ်လီၤလၢဒၢးဖးလၢ်န့ၣ်ဝံၤလီၤ. ဖဲန့ၣ်ဝံၤဒီး ဖိမိၢ်ခံဂၤန့ၣ် ဘၣ်လၢဟါလီၤခီလၢပှၤဒူဖိသဝီဖိသ့ၣ်တဖၣ်န့ၣ် တဟးလ့လိၤလ့ထီလၢၤဘၣ်န့ၣ်မး အဝဲဒၣ်လဲၤလီၤဝဲဒၣ်လၢဒၢးဖးလၢ်ဝံၤဒီး ခူၣ်ဝဲဒၣ်တၢ်ပူၤဝံၤဒီး ခူၣ်လီၤဘၢက့ၤဒၣ်တၢ်ဖိသၣ်တဂၤန့ၣ်အဃံနီၤ. ခူၣ်ဝဲဝံၤဘၣ်န့ၣ်နီၤ မုၢ်ဆ့ၣ်ထီၣ်ဘၣ်ဒီး အဝဲမၤဝဲကန့ၣ် တနံၤဘၣ်တနံၤ တနံၤဘၣ်တနံၤအီၤပှ့ၢ်နီၤ. ပမ့ၢ်တဲလၢတၢ်ကတိၤန့ၣ် ပှၤဒူဖိသဝီဖိနီၤ ပှၤဒူဖိသဝီဖိသ့ၣ်တဖၣ်န့ၣ် တထံၣ်ဝဲဒၣ်အဖိအလံၤဟဲက့ၤလၢဟံၣ်လၢၤဘၣ်နီၤ. ဖဲန့ၣ်ဝံၤပှၤဒူဖိသဝီဖိသ့ၣ်တဖၣ်န့ၣ် ဘၣ်ယိၣ်ဘၣ်ဘှီတၢ်ယါနီၤ. ဒီးသးဖိဒီးလၢပူၤကွံာ်ဒီး အတၢ်လိာ်ကွဲဒီးဟဲက့ၤလၢဟံၣ်ကိးဘျီကိးဘျီဒီး လၢတဘျီညါအံၤတဟဲက့ၤမ့ၢ်ဘၣ်မတၤလဲၣ်နီၤ. ဖဲန့ၣ်ဝံၤဒီးပှၤဒူဖိသဝီဖိသ့ၣ်တဖၣ်န့ၣ် ကတြၢထီၣ်လံနီၤ. ခီဖျိလၢအဖိသ့ၣ်လီၤမၢ်ဟးဃုဝဲဒၣ်အဖိတဘၣ်ဘၣ်နီၤ. ပှၤတနီၤနီၤဒီးသူၣ်ဘၣ်ဒိသးဘၣ်ဒိလၢအဖိအဃိနီၤ ခီဖျိလၢဟးဃုနာ်က့အဖိထဲလဲၣ်ထဲလဲၣ်တထံၣ်ဝဲဒၣ်အဖိဘၣ်နီၤ. ဘၣ်ဒီးတၢ်တဲဝဲဒၣ်နီၤ ပှၤဒူဖိသဝီဖိန့ၣ် တၢ်တဲဝဲဒၣ်လၢသဝီသးပှၢ်န့ၣ် အဝဲဒၣ်ကိးအိၣ်ဖှိၣ်ဝဲဒၣ်နီၤ. အဝဲဒၣ်ပှၤသဝီသးပှၢ်န့ၣ် အဝဲကိးအိၣ်ဖှိၣ်ဘၣ်ဒီး ပှၤဒူဖိသဝီဖိသ့ၣ်တဖၣ်န့ၣ် လဲၤအိၣ်ဖှိၣ်ယဲနီၤ. ဘၣ်တၢ်တဲဒၣ်မုၢ်ဂၤကံလံသ့ၣ် လဲၤအိၣ်ဖှိၣ်ယဲ, လဲၤအိၣ်ဖှိၣ်ဘၣ်ဒီးသဝီသးပှၢ်န့ၣ်တဲဝဲဒၣ်ဒ်အံၤနီၤ. ကဲနီၤ, လၢပဒူပူၤသဝီပူၤန့ၣ် လၢညါကုာ်န့ၣ်နီၤ ပတထံၣ်ဒီးပတနၢ်ဟူဝဲဒၣ်ပှၤဖိဒံဖိသၣ်သ့ၣ်တဖၣ်န့ၣ် လီၤမုၢ်လီၤမၢ်ဘၣ်နီၤ. လၢခဲအံၤတဘျီန့ၣ် ပှၤဖိဒံဖိသၣ်လီၤမုၢ်လီၤမၢ်နီၤ. အဃိန့ၣ်ဒုးမ့ၢ်ဘၣ်လၢဟါလီၤခီတကပၤန့ၣ်နီၤ, တဘၣ်မၢဝဲဒၣ်သုဖိသုလံၤဟးလီၤဝဲဒၣ်လၢကီၤလီၤဒ့နီတဂၤတဂ့ၤနီၤ. သုကဘၣ်ဒုးဃာ်အီၤလၢဟံၣ်လီၤနီၤ. ဖဲန့ၣ်ဝံၤတၢ်တဲဝဲဒၣ်နီၤ, သဝီသးပှၢ်န့ၣ် အဝဲတဲဘၣ်ဝဲဒၣ်ပှၤဒူဖိသဝီဖိယဲန့ၣ်နီၤ. အဝဲတဲဘၣ်ပှၤဒူဖိသဝီဖိယဲန့ၣ်ဝံၤဘၣ်ဒီး ပှၤဒူဖိသဝီဖိသ့ၣ်တဖၣ်န့ၣ် က့ၤဝဲဒၣ်လၢဟံၣ်တဂၤဘၣ်တဂၤ တဂၤဘၣ်တဂၤနီၤ. မ့မ့ၢ်လၢမုၢ်ဂၤကံလံဒီး အဝဲဟဲက့ၤလၢဟံၣ်ဘၣ်ဒီး ပှၤသူၣ်အ့န့သးအ့န့နီၤ. ခီဖျိလၢအဝဲဒၣ်န့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် တပျဲဟးဝဲဒၣ်အဖိဘၣ်နီၤ. ဖဲန့ၣ်ဝံၤဒီး မုၢ်ဂၤကံလံဒီး အဖိမုၣ်ဒီး သူၣ်အ့န့သးအ့န့ဝံၤတဲ, မိၢ်ဒ်လဲၣ်အံၤဒ်လဲၣ်အံၤဒီး ပှၤဒူဖိသဝီဖိသ့ၣ်တဖၣ်န့ၣ် ပကဘၣ်အူအီၤကိးဂၤဒဲးလီၤနီၤ. ပကဘၣ်အူအီၤလၢဒ်သိး ပကဘၣ်ပၢနုာ်ဝဲဒၣ်ဟၢဖၢပူၤန့ၣ် ဒ်သိးလၢတၢ်ကဘၣ်အိၣ်တမံၤမံၤမး. ဖဲန့ၣ်ဝံၤ အဝဲသ့ၣ်ဒီဖိမိၢ်ခံဂၤန့ၣ် သူၣ်က့ၣ်သးကါလီၤနီၤ. ခီဖျိလၢမုၢ်မ့ၢ်နၤခီဒီး ပမ့ၢ်တဲန့ၣ် အဝဲကဲထီၣ်က့ၤဒၣ်လၢတၢ်ဝံတၢ်နါတကလုာ်ယဲနီၤ. ဒီးတၢ်လၢပျၢၤယုၢ်ဒ်မ့ၢ်အနီၢ်ကီၢ်အနီၢ်ကီၢ်သ့ၣ်အဘၣ်နီၤ ကဲဝဲဒၣ်ယနီၢ်တဲဘၣ်ယၤလီၤနီၤ. ဘၣ်ဒီး အဝဲဒၣ် အဝဲဒၣ်န့ၣ်နီၤ တၢ်တဲဝဲဒၣ်မုၢ်အကံၣ်လံန့ၣ် အဝဲဒၣ်ဟးလီၤခီဒီးဖိမုၣ်န့ၣ် အဝဲလဲၤအိၣ်ဖှိၣ်ဝံၤဝံၤ အဝဲဟဲက့ၤဝံၤန့ၣ် တၢ်တနၤန့ၣ် အဝဲဒၣ်တအီၣ်ဘၣ်ဝဲဒၣ်တၢ်နီတမံၤဘၣ်နီၤ. ဖဲန့ၣ်ဝံၤအဝဲသ့ၣ်န့ၣ် သူၣ်အ့န့သးအ့န့ၣ်ဝံၤတဲဒၣ်ကဲနီၤမိၢ် ခဲမနၤကဒီး ပကဘၣ်စးထီၣ်လဲၤလၢဒူသဝီပူၤလီၤနီၤ. ပမ့ၢ်ထံၣ်ဝဲဒၣ်ပှၤညီကံၣ်လီၤလၢကိးလီၤဒဲးတဂၤဒီး ပကဘၣ်အီၣ်ဝံၤလီၤအဝဲသ့ၣ်လီၤကိးဂၤဒဲးလီၤနီၤ. ဖဲန့ၣ်ဝံၤတၢ်တဲဝဲဒၣ်နီၤ ပှၤဒီဖိမိၢ်ခဲန့ၣ် အဝဲတဲလီၤသးဒၣ်ယဲန့ၣ်ဝံၤဒီး ဟးလီၤခီဘၣ်လံနီၤ. ဟးလီၤခီ ပမ့ၢ်တဲလၢတၢ်ကတိၤန့ၣ် ဟးလီၤခီလံနီၤ. ဟးလီၤခီဝံၤဒီးဘၣ်ဖဲ 8 နၣ်ရံၣ် 9 နၣ်ရံၣ်ဝံၤပှ့ၤနီၤ လၢဒူသဝီပူၤဒီး ထွံၣ်သ့ၣ်တဖၣ်န့ၣ် စးထီၣ်မိၤဒၣ်ယါနီၤ. ထွံၣ်သ့ၣ်တဖၣ်န့ၣ် စးထီၣ်မိၤဒၣ်ဝံၤဒီး တၢ်တဲဝဲဒၣ်လၢ မုၢ်ဂၤကံၣ်လံဒီး အဖိမုၣ်ဒီးခိးကွၢ်ဒၣ်နီၤ မ့ၢ်ပှၤဒူဖိသဝီဖိသ့ၣ်တဖၣ်န့ၣ် မံလၢာ်လံဧါ မံတလၢာ်ဒံးဘၣ်နီၤ. ဖဲန့ၣ်ဝံၤတၢ်တဲဝဲဒၣ်လၢခံနီၤ ပှၤဒူဖိသဝီဖိသ့ၣ်တဖၣ်န့ၣ်နီၤ မံကၠီနီၤ. မံကၠီဝံၤဒီး မုၢ်ဂၤကံၣ်လံဒီး မုၢ်ဂၤကံၣ်လံဒီးအဖိမုၣ်ဒီး ကံၣ်လီၤလၢကိးလီၤဒဲးန့ၣ် အဝဲဒၣ်လဲၤလီၤနီၤ. လဲၤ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 ဝံၤဒီး လဲၤထံၣ်ဒၣ်လၢသဝီခိၣ်ထူနီၤ. ထံၣ်လၢသဝီခိၣ်ထူတဖျၢၣ်န့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ်နီၤ အဝဲဒၣ် အဝဲထံၣ်ဒၣ်လၢဒ်သိးပှၤဟံၣ်ခိၣ်ထူတဖျၢၣ်န့ၣ်မး မုၢ်ဂၤဂၤန့ၣ် အဝဲဒၣ်မၤဒီးအဖိအလံၤလီၤဂာ်လၢမုၢ်ဂၤဂၤန့ၣ် တမံဒံးဘၣ်နီၤ. ဖဲန့ၣ်ဝံၤအဝဲဒၣ်လဲၤထီၣ်နီၤ. အဝဲဒၣ်လဲၤထီၣ်လဲၤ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 ဝံၤလဲၤဝဲဒၣ်လၢ မုၢ်ဂၤဂၤန့ၣ် ဟံၣ်ဝံၤဒီး ပာ်တံၢ်အိၣ်ဆိသးဒ်သိးလၢအဝဲကဲဝဲဒၣ် ဖိဒိၣ်မုၣ် အဝဲလဲၤကိးဒၣ် ဖိဒိၣ်မုၣ် နအိၣ်ဧါ မုၢ်ဂၤကံၣ်လံန့ၣ်. ဖဲန့ၣ်ဝံၤဒီး တၢ်မုၢ်ပှၢ်န့ၣ်ကွၢ်ဒီး ဂိၤဆွဲ နဟဲမၤလံဧါ မုၢ်ဂၤတၢ်ခံးဒီး နဟဲမၤလံဘၣ်လဲၣ်နီၤ. ဖဲန့ၣ်ဝံၤဒီး အတဲဒၣ် သးအိၣ်လၢဟံၣ်တၢ်ကၢၣ်သးသး သးဟဲကိး သးကဟဲအိၣ်ကိးနၤမး. ဖဲန့ၣ်ဝံၤဒီး အဝဲတဲဒၣ်ဒီး သဝီသးပှၢ်တဲဒၣ် မုၢ်မ့ၢ်ဟါန့ၣ် ပှၤဟးန့ၢ်ဘၣ်မ့ၢ်ဧါ. ဖဲန့ၣ်ဝံၤဒီး အဝဲတဲ ဘၣ်နီတမံၤဘၣ်လဲၣ် သဝီသးပှၢ်ပျံၤတၢ်ဒိၣ်လၢ်လၢ်သ့နီၤ. ဖဲန့ၣ်ဝံၤတၢ်တဲဝဲဒၣ်နီၤ မုၢ်ဂၤကံၣ်လံန့ၣ် အဝဲဒၣ်လဲၤထီၣ်ဝဲဒၣ်နီၤ. လဲၤထီၣ်ဝံၤကွၢ်ဝဲဒၣ်ပှၤဒီဖိမိၢ် ပတဲမုၢ်ဂၤန့ၣ် အဖိမးခံဂၤအံၤနီၤ ဘၣ်ဒီးအကစၢ်တဂၤ ဘၣ်အဝၤဒီးတအိၣ်ဘၣ်နီၤ. ဖဲန့ၣ်ဝံၤတၢ်တဲဒၣ်မုၢ်ဂၤန့ၣ် အဝဲဒၣ်ကွၢ်ဒၣ်ဒီးမုၢ်ဂၤကံၣ်လံတဂၤဒီး မုၢ်ဟါခီဒီး အတၢ်မဲာ်သၣ်လီၤ တဖျါလီၤဝဲလၢမုၢ်ဂၤကံၣ်လံလဲၣ်နီၤ. မုၢ်ဂၤကံၣ်လံတဂၤဒီးလၢပူၤကွံာ်ဒီး အမဲာ်သၣ်နံၤနံၤအံၤဒီး ပှၢ်ဒီးအဟဲမးဒီး ဟဲသ့ၣ်ဟဲမးဒီးအဖိမုၣ် အဝဲသ့ၣ်ခံဂၤန့ၣ် အမဲာ်သၣ်ချံအိၣ်မးဂီၤကၠီလၢ်နီၤ. ဖဲန့ၣ်ဆၢကတီၢ်ဝံၤဒီးတၢ်တဲဝဲဒၣ်နီၤ ပှၤဒူဖိသဝီဖိတၢ်မုၢ်ပှၢ်တဂၤန့ၣ် အဝဲပျံၤထီၣ်ဒၣ်ယဲဒီး ဖဲလၢသးကိးပသူန့ၣ် တၢ်တဲဒၣ်မုၢ်ဂၤကံၣ်လံန့ၣ် အဝဲဒၣ် အမဲာ်ချံန့ၣ် ဂီၤကၠီလၢ်ဘၣ်ဒီးအထးခိၣ်ထံန့ၣ် လီၤကၠီမးထီထီထီဒ်သိးလၢပှၤဘၣ်သးအီၣ်တၢ်နီၤ. ဖဲန့ၣ်ဝံၤအဝဲသ့ၣ်န့ၣ် လဲၤကဲပၢၤသံဝဲဒၣ် တၢ်မုၢ်ပှၢ်တဂၤန့ၣ်ဒီးအဖိကိးန့ၣ်နီၤ. ကဲမ့ၢ်ကဲ ကဲမ့ၢ်ကဲဝံၤတၢ်တဲဒၣ်တၢ်မုၢ်ပှၢ်တဂၤန့ၣ်သံနီၤ. တၢ်မုၢ်ပှၢ်တဂၤန့ၣ်သံ ဘၣ်ဒီးပှ့ၤနီၤ. တၢ်တဲဒၣ်ဖဲန့ၣ်ဝံၤအဝဲသ့ၣ်န့ၣ် ပှၤဒီဖိမိၢ်ခံဂၤန့ၣ် အဝဲအီၣ်တၢ်ဝံၤနီၤ. အဝဲအီၣ်ဝဲဒၣ် ဟံၣ်ဒ်သိးလၢပှၤဒီဖိမိၢ်တဒူၣ်န့ၣ်နီၤ. အဝဲအီၣ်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 အံၤဘၣ်ဒီးပှ့ၤနီၤ. အဝဲဒၣ်အီၣ်ဝဲဝံၤဘၣ်ဒီးအဝဲဟဲက့ၤနီၤ. အဝဲမုၢ်နၤခီဘၣ်ဟဲက့ၤ ဟဲက့ၤမံမုၢ်နီၤ. အဝဲဒၣ်ဟၢဖၢကးဘၣ်ဒီးဟဲက့ၤမံမုၢ် ဟဲက့ၤမံ ဟဲက့ၤမံဘၣ်ဒီးဟဲ ပှၢ်တၢ်တနၤန့ၣ် တုၤထွံၣ်မီၤတၢ်ဒီတနၤလီၤနီၤ. ပှၤဒူဖိသဝီဖိသ့ၣ်တဖၣ်န့ၣ် အိၣ်လၢဟံၣ်ခိၣ်ဟံၣ်ဃၢၤလၢအဂၤသ့ၣ်တဖၣ်န့ၣ် ပျံၤတၢ်ယါနီၤ. ဘၣ်ဒီးမ့မ့ၢ်လၢ မုၢ်ဂၤကံၣ်လံနီၤ ဒီးအဖိမုၣ်န့ၣ် အဝဲဒၣ် လဲၤအီၣ်ဝဲဒၣ်ပှၤဒူဖိသဝီဖိ တဒၢးန့ၣ်ဝံၤဘၣ်ဒီး အဝဲဟဲက့ၤန့ၣ်မံဝဲဒၣ်မုၢ်မုၢ်နီၤ. ဟဲက့ၤမံဝဲဒၣ်မုၢ်မုၢ်မုၢ်ဝံၤဒီးတၢ်တဲဝဲဒၣ်နီၤ မုၢ်ဝါထီၣ်တဂီၤလံနီၤ. မုၢ်ဝါထီၣ်တဂီၤဒီး တၢ်တဲဒၣ်လၢမုၢ်ဂၤန့ၣ် အဟံၣ်အီၤဒီး တၢ်တဲဝဲဒၣ်အဘူးအတံၢ်တအိၣ်ယံၢ်ဘၣ်သ့နီၤ မုၢ်ဂၤတဂၤန့ၣ်. ဘၣ်ဒီးပှၤဒူဖိသဝီဖိသ့ၣ်တဖၣ်န့ၣ် အဝဲဒၣ်လဲၤလၢ လဲၤထီၣ်လဲၤလၢခွံးလဲၤလၢသံၣ်မး. ဘၣ်ဒီးမ့မ့ၢ်လၢမုၢ်ဂၤကံၣ်လံတဂၤန့ၣ် အဝဲပာ်တံၢ်အိၣ်ဆိသးယါန့ၣ်ယ့နီၤ. ဘၣ်ဒီး ပမ့ၢ်တဲမး ပှၤဒူဖိသဝီဖိသ့ၣ်တဖၣ်န့ၣ် ပှၤတနီၤနီၤဒုးပျီက့ၤလၢသဝီဂၤအိၣ်နီၤ. ဘၣ်ဒီးပှၤဒူဖိသဝီဖိတနီၤနီၤန့ၣ် အဝဲဒၣ်ပျံၤတၢ်ဖုးတၢ်နီၤ. ဘၣ်တၢ်တဲဒၣ်ပှၤဒူဖိသဝီဖိသ့ၣ်တဖၣ် ကိးမုၢ်ဟါဒဲးလီၤနီၤ. မ့ၢ်ဘၣ်လၢဟါလီၤခီန့ၣ် ထွံၣ်မီၤတၢ်နီၤ. ပှၤဒူဖိသဝီဖိသ့ၣ်တဖၣ်န့ၣ် မ့ၢ်လဲၤခုးလဲၤလၢသံၣ်န့ၣ် ဘၣ်ဟဲက့ၤမ့ၢ်ဆိလီၤန့ၣ်ဧါ. အဃိန့ၣ်ဝံၤဒီးတၢ်တဲဝဲဒၣ်နီၤ မုၢ်ဂၤကံၣ်လံတဂၤန့ၣ် အဝဲဒၣ် ပှ့ၤအဝဲသ့ၣ်န့ၣ် လီၤဂာ်လၢအဝဲအိၣ်ဝဲဒၣ်တမုာ်လၢၤဘၣ်နီၤ. မ့ၢ်တအီၣ်ဘၣ်ဝဲဒၣ် ပှၤကူပှၤကညီဘၣ်န့ၣ် အဝဲတူၢ်ဘၣ်လီၤဂာ်လၢအဘ့ၣ်သးကုၢ်သးနီၤ. ဖဲန့ၣ်ဝံၤဒီး အဝဲအူတၢ်စးထီၣ်ဖဲန့ၣ်ဝံၤဒီး ပှၤဒီဖိမိၢ်ခံဂၤန့ၣ် အဝဲစးထီၣ်အူဝဲဒၣ်ပှၤဒူသဝီဒီသဝီလီၤနီၤ. အဝဲအူဝဲဒၣ်ပှၤဒူဖိသဝီဖိဒ်သိးလၢပှၤဒူဖိသဝီဖိသ့ၣ်တဖၣ်န့ၣ် မၤတပ့ၢ်မၤတပီၢ်နီၤ. ပှ့ၤနီၤ အဝဲအူအူအူဝံၤ တၢ်တဲဒၣ်ပှၤဒူဖိသဝီဖိသ့ၣ်တဖၣ်န့ၣ် အိၣ်လၢဟံၣ်အိၣ်လၢဃီန့ၣ်နီၤ မၤတပ့ၢ်ဘၣ် ဟၢဖၢဆါတနီၤနီၤ ပှၢ်တနီၤနီၤဒီး ကိးယူၢ်ဆါတနီၤနီၤ တနီၤနီၤဒီးပှၢ်နီၤ. အဝဲသ့ၣ်န့ၣ် တူၢ်ဘၣ်တၢ်တမုာ်ဘၣ်မး ဒ်သိးလၢတၢ်တမုာ်ဘၣ် အဝဲသ့ၣ်န့ၣ်အိၣ်တကၠိယံၤနီၤ. အဃိန့ၣ်ဝံၤ တၢ်တဲဝဲဒၣ်နီၤ မုၢ်ဂၤကံၣ်လံန့ၣ် အဝဲကွၢ်လီၤမဲာ်ဒီးအဖိမုၣ်ခံဂၤန့ၣ် အဝဲတဲနီၤ ကဲဖိမုၣ်ဒီး တဘျီညါဒီး တၢ်လၢပဘၣ်သးအီၣ် တၢ်လၢပလီၢ်ကီသ့ၣ်တဖၣ်န့ၣ် ဟဲတုၤအိၣ်ဘၣ်လံနီၤ. ဖဲန့ၣ်ဝံၤတၢ်တဲဒၣ်နီၤ မုၢ်ဂၤကံၣ်လံနီၤ မုၢ်ဂၤကံၣ်လံဒီးအဖိမုၣ်သ့ၣ်တဖၣ်န့ၣ်နီၤ မ့ၢ်ဟါလီၤခီဝံၤလဲၤအီၣ်ဝဲဒၣ်ပှၤဒူဖိသဝီဖိန့ၣ် ကွ့ၢ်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 ဝံၤဒီး ပမ့ၢ်တဲလၢအချ့နီၤ ပှၤဒူဖိသဝီဖိသ့ၣ်တဖၣ်န့ၣ် သံဒီတဝီနီၤ. ပှၤဒူဖိသဝီဖိသ့ၣ်တဖၣ်န့ၣ် သံလၢ မုၢ်ဂၤကံၣ်လံဒီးအဖိမုၣ်အူအီၤတနီၤ ဘၣ်ဒီးမ့မ့ၢ်နၤခီန့ၣ် မုၢ်ဂၤကံၣ်လံဒီးအဖိမုၣ်န့ၣ် လဲၤအီၣ်တူၢ်အီၣ်ကလီဝဲဒၣ်ပှၤဒူဖိသဝီဖိတနီၤနီၤ. ဘၣ်တၢ်တဲဒၣ်သဝီတဖျၢၣ်န့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် သံဒီသဝီလီၤနီၤ. အဃိန့ၣ်ဒုး တၢ်တဲစ့ၢ်ကီးဝဲဒၣ်နီၤ, ပှၤဒူဖိသဝီဖိသ့ၣ်တဖၣ်န့ၣ်သံဒီတဝီဘၣ်ဒီး မ့မ့ၢ်လၢမုၢ်ဂၤ က့လ့ဒီးအဖိမုၣ်န့ၣ်နီၤ, အဝဲပာ်လီၤဒၣ်သးပှၢ်, သးကဘၣ်လဲၤဖဲလဲၣ်နီၤ, တဘျီညါဒီး ပဟးဃုအီၣ်ပဆၣ်တဘၣ်လၢၤဘၣ်နီၤ, ပှၤဒူဖိသဝီဖိသ့ၣ်တဖၣ်န့ၣ်သံခဲလၢာ်လံအဃိန့ၣ်, ပဆိကမိၣ်ဒီးပကဘၣ်စးထီၣ်သုးလီၢ်သုးကျဲလၢအသးနီၤ. ဖဲန့ၣ်ဝံၤဒီး အဝဲတဲဒၣ်, မ့မ့ၢ်လၢအဖိမုၣ်တဲဒၣ်အၢဒီးမိၢ်, ပဟးဃုအီၣ်ဆၣ်တဘၣ်ယဲဒီး ပကဘၣ်စးထီၣ်သုးလီၢ်သုးကျဲလၢအသးနီၤ, ပှၢ်မ့ၢ်တအီၣ်ဘၣ်ပှၤကူပှၤကညီဒီး သးတူၢ်ဘၣ်တမုာ်လဲၣ်နီၤ. ဖဲန့ၣ်ဝံၤတၢ်တဲဒၣ် အၢ ဒ်လဲၣ်ဒ်လဲၣ်ဒီး အမိၢ်တဲအီၤ, ဖိမုၣ်ဧၢနီၤ, ဒ်လဲၣ်ဒ်လဲၣ်ဒီး ပကဘၣ်အိၣ်ပစၢၤလၢသဝီပူၤဖဲတသီခံသီအသးနီၤ, ပဟးအီၣ်ပစၢၤဝဲဒၣ်ပှၤကၠိသ့ၣ်တဖၣ်န့ၣ်, ဘၣ်ဒီးမ့မ့ၢ်လၢအဖိမုၣ်န့ၣ်တဲ အၢ မ့မ့ၢ်ယဲန့ၣ်တၢ်နံၤဧါနီၤ, ဘၣ်ဒီးတၢ်တဲဝဲဒၣ်နီၤ, တၢ်တဲဝဲဒၣ်ဘၣ်ဒီး မုၢ်ဂၤက့လ့န့ၣ်နီၤ, မုၢ်ဂၤက့လ့တဂၤန့ၣ် အဝဲဒၣ်ပမ့ၢ်တဲန့ၣ် အဝဲဒၣ် စးထီၣ်တနံၤန့ၣ် အဝဲဒၣ်ပာ်လီၤသးလၢကဟးဝဲဒၣ်လၢဒူသဝီချၢဒီး အဝဲကဟးထီၣ်ဒၣ်လၢသဝီအချၢန့ၣ် အဝဲဟးထီၣ်ဝဲတန့ၢ်ဘၣ်နီၤ, တၢ်အိၣ်တတီၤယံၣ်နီၤ သ့ၣ်ညါယံၣ်ဘၣ်နီၤ, လၢတၢ်လၢပျၢၤပူၤပှၤတကွဲးဖျါဘၣ်နီၤ, ပှၤတဲဝဲဒၣ်လၢ အတၢ်ဟးထီၣ်ဝဲဒၣ်တန့ၢ်ဘၣ်နီၤ, အဝဲကဟးထီၣ်ဝဲဒၣ်လၢဒူသဝီချၢဒ်သိးကပျီအိၣ်ဝဲဒၣ်တၢ်အိၣ်တၢ်ဆိးအလီၢ်န့ၣ်နီၤ, အဝဲဟးထီၣ်ဝဲဒၣ်လၢဒူသဝီချၢန့ၣ် တန့ၢ်ဘၣ်ဒီးတန့ၢ်ဘၣ်လီၤ. ဖဲန့ၣ်ဝံၤန့ၣ်ပှၢ် အဝဲသ့ၣ်န့ၣ် ပှၢ် ဘၣ်ဒီးပှၤဒီဖိမိၢ်ခံဂၤန့ၣ် အဝဲသ့ၣ်မၤတဘၣ်, အဝဲသ့ၣ်န့ၣ် ပှၢ်လီၤဒိသၣ်ဝံၤလံနီၤ, ပမ့ၢ်တဲဖဲန့ၣ် အဝဲအီၣ်ယီၤပှၤကူ ပှၤကညီလၢဒူပူၤသဝီပူၤန့ၣ် လၢာ်ကၠီနီၤ, အီၣ်ဝဲအတၢ်အိၣ်တ့ၢ်မၤထဲအဃံလဲလဲနီၤ, ဘၣ်ဒီးပှၤဒီဖိမိၢ်ခံဂၤန့ၣ် ပာ်လီၤသးလၢကသုးလီၢ်သုးကျဲဒီး လၢဟးထီၣ်လၢဒူသဝီချၢဒ်သိးလၢဒူသဝီချၢန့ၣ် ပမ့ၢ်တဲလၢ ပှၢ်ဘၣ်ခီတပၤန့ၣ် ဒ်သိးလၢတၢ် လၢညါကုာ်န့ၣ် တၢ်တဲဝဲဒၣ်လၢဒ်သိးသဝီအပူၤန့ၣ် ပှၤတဲလၢညါကုာ်န့ၣ် သရၣ်တၢ်အူတၢ်ပီအိၣ်တဂၤယံၣ်မး အဝဲဟးကဝီၤလီၤဝဲဒၣ် စံးတကဝီၤဘၣ်ဃးဝဲဒၣ်လၢ ဒ်သိးလၢတၢ်ဝံတၢ်နါသ့ၣ်တဖၣ်န့ၣ် ဝဲနုာ်လၢဒူပူၤသဝီပူၤတန့ၢ်ဘၣ်နီၤ, မ့ၢ်ဝဲနုာ်ဝဲဒၣ်လၢဒူပူၤသဝီပူၤ ပှၤဟဲက့ၤထီၣ်ဝဲတန့ၢ်ဘၣ်သ့နီၤ, ဘၣ်ဒီးတၢ်သးပှၢ်န့ၣ်ဒုးအဝဲဒၣ်သံလံနီၤ, ဘၣ်ဒီးတၢ်တဲဝဲဒၣ်နီၤ မ့မ့ၢ်လၢ မုၢ်ဂၤက့လ့ဒီးအဖိမုၣ်န့ၣ် ပှၢ်ဖဲန့ၣ်ဝံၤဒီး ဘၣ်သးအီၣ်ယါတၢ်သွံၣ်န့ၣ်နီၤ အိၣ်တကဲ အိၣ်တကီလၢၤဘၣ်နီၤ, စုကနီၤခီၣ်ကနီၤယါနီၤ. ဖဲန့ၣ်ဝံၤအဝဲဟးဃုဝဲဒၣ်ဆၣ်ဒီး အဝဲပာ်လီၤသးလၢကဟးသုးလီၢ်သုးကျဲ ကလဲၤအိၣ်ဝဲဒၣ်လၢဒူသဝီအဂၤယဲန့ၣ်မး, ကလဲၤအိၣ်ဝဲဒၣ်လၢဒူသဝီအဂၤဝံၤဒီး ဒ်သိးကလဲၤဆီၣ်လီၤဝဲဒၣ်တၢ်အိၣ်တၢ်ဆိးဝံၤဒီး ဒ်သိးလၢကအီၣ်ဘၣ်ဝဲဒၣ်ဆူးအဆၣ်ယဲန့ၣ်သ့နီၤ. ဖဲန့ၣ်ဝံၤပှၢ်နီၤ လၢကဟးထီၣ်ဝဲဒၣ်လၢဒူသဝီပူၤဒီးအဝဲသ့ၣ်န့ၣ် ဒီဖိမိၢ်ခံဂၤန့ၣ် ဟးထီၣ်ဝဲနာ်က့ ဟးထီၣ်တန့ၢ်ဘၣ်နီၤ. အဝဲဒၣ်သ့ၣ်ညါလီၤသးလၢကဘၣ်အိၣ်ဝဲဒၣ်လၢဒူသဝီတဖျၢၣ်အပူၤလီၤနီၤ. ဖဲန့ၣ်ဝံၤပှၢ် ပှၤဒီဖိမိၢ်ခံဂၤန့ၣ် ဟးအီၣ်ကၠိအီၣ်ကဲဒၣ်နီၤ. ပှၢ်ဘၣ်မ့ၢ်တဲလၢဒူသဝီပူၤသ့ၣ် တၢ်အီၣ်တၢ်အီန့ၣ်တအိၣ်လၢၤဘၣ်နီၤ. ဘၣ်ဒီးမုၢ်မ့ၢ်နၤခီန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ်နီၤ ဟဲက့ၤဂဲၤဒၣ်ယံၣ်လီၤနီၤ. ပှၤဒူဖိသဝီဖိသ့ၣ်တဖၣ်န့ၣ် ခီဖျိလၢအသံဆူၣ်သံကၠီၤနီၤ ဟဲက့ၤဂဲၤဒၣ်နီၤ ဒူသဝီတဖျၢၣ်န့ၣ် ကဲထီၣ်က့ၤဝဲဒၣ်သဝီလီၢ်လံနီၤ. ဘၣ်ဒီး မ့မ့ၢ်လၢမုၢ်ဂၤက့လ့ဒီးအဖိမုၣ်န့ၣ်နီၤ အဝဲဒၣ်ဟးဃုအီၣ်ဝဲဒၣ်ဆၣ်တဘၣ်လၢၤဘၣ်ဘၣ်ဒီး တၢ်တဲဝဲဒၣ်နီၤ အဝဲဒၣ်လီၤဒိသၣ်ဝံၤဧါနီၤ. အဝဲသ့ၣ်န့ၣ်မ့ၢ်တအီၣ်ဘၣ်ယါတၢ်သွံၣ်ဘၣ်န့ၣ် အဝဲတူၢ်ဝဲလီၤလၢအဘ့ၣ်န့ၣ်ဟဲသးထီၣ်ဧါ. အဝဲတူၢ်ဝဲတၢ်အိၣ်တမုာ်တကၠိၢ်ယံၣ်မး. အဃိန့ၣ်ဝံၤဒီးတၢ်တဲဝဲဒၣ်နီၤ အဝဲမၤဝဲဒ်န့ၣ် အလါဘၣ်အလါနီၤ အလါဘၣ်အလါဝံၤဒီးပှၢ်နီၤ အဝဲဒၣ်န့ၣ် အလါဘၣ်အလါဝံၤဒီးပှၢ်နီၤ တၢ်အီၣ်တၢ်အီတအိၣ်လၢၤဘၣ်ဝံၤဒီး ပှၤဒီဖိမိၢ်ခံဂၤန့ၣ် လီၤဃဲၤလီၤဃဲၤလီၤဃဲၤဝံၤဒီး ပမ့ၢ်တဲလၢတၢ်ကတိၤလဲၣ်န့ၣ် အဝဲဒၣ်လီၤဃဲၤလီၤဃဲၤလၢအတအီၣ်ဘၣ်ဝဲအဆူးအဆၣ်လၢၤဘၣ်ဘၣ်ဒီး သံနီၤ အဝဲဒၣ်သံဝဲဒၣ်လၢဒူသဝီတဖျၢၣ်န့ၣ်အပူၤလီၤနီၤ. ဘၣ်ဒီးပှၢ်နီၤ တၢ်တဲဝဲဒၣ်လၢသဝီတဖျၢၣ်န့ၣ်အပူၤဒီး ပှၢ်ပှၤဒူဖိသဝီဖိတအိၣ်နီတဂၤလၢၤဘၣ်နီၤ. ဒ်သိးလၢ မုၢ်မ့ၢ်နၤခီန့ၣ်ဒီး ပှၤဒူဖိသဝီဖိသ့ၣ်တဖၣ်န့ၣ် ဟဲက့ၤဂဲၤဒၣ်နီၤ. ပှၢ်မုၢ် ဘၣ်ဒီး ဒူသဝီတဖျၢၣ်န့ၣ်အပူၤန့ၣ် ပမ့ၢ်တဲလၢတၢ်ကတိၤလဲၣ်န့ၣ် ထီၣ်ဘးလၢအနံၣ်ခံနံၣ်သၢနံၣ်လွံၢ်နံၣ်ဝံၤဒီး ပှၢ်ဟံၣ်ခိၣ်သ့ၣ်တဖၣ်န့ၣ် လီၤမုၢ်လီၤပှီၢ်လီၤနီၤ. ခီဖျိလၢပှၤကူပှၤကညီသ့ၣ်တဖၣ်န့ၣ် တလဲၤလ့ၣ်လိၤလ့ၣ်ထီၣ်လၢဒူသဝီတဖျၢၣ်န့ၣ်အပူၤတတြီဘၣ်နီၤ. ဘၣ်ဒီးတၢ်တဲစ့ၢ်ကီးဝဲဒၣ်နီၤ လၢသဝီဂၤန့ၣ်နီၤ လၢသဝီဂၤတဖျၢၣ်န့ၣ် ကဲဝဲဒၣ် ပှၢ်သဝီတဖျၢၣ်န့ၣ်ဒီး ပမ့ၢ်တဲလၢသဝီပူၤန့ၣ် အိၣ်မးဒီးသရၣ်လၢအကျဲဝဲဒၣ်တၢ်အူတၢ်ပီအိၣ်ယံၤ ဘၣ်ဒီးဒ်သိးလၢပှၤကညီလၢ ဒူသဝီဖိသ့ၣ်တဖၣ်န့ၣ် ပှၢ်ဃူမးနီၤ လၢသဝီတဖျၢၣ်န့ၣ် လၢသဝီဂၤတဖျၢၣ်န့ၣ်မး တမ့ၢ်သဝီတဖျၢၣ်ဃီလၢ ပှၤဒူဖိသဝီဖိသံတဖျၢၣ်န့ၣ်ဘၣ်နီၤ. ဘၣ်ဒီးတၢ်တဲဒၣ်လၢဒူသဝီတဖျၢၣ်န့ၣ်အပူၤန့ၣ်နီၤ အိၣ်စ့ၢ်ကီးဝဲဒၣ်ဒီးပှၤဒီပုၢ်ဝဲၢ်ခံဂၤယံၤနီၤ. ပှၤဒီပုၢ်ဝဲၢ်ခံဂၤန့ၣ် အကဲမုၣ်တဂၤခွါတဂၤနီၤ. မ့မ့ၢ်လၢအပိာ်ခွါတဂၤန့ၣ် အမံၤမ့ၢ်ဝဲဒၣ်လၢကၠီၤဘၣ်ဘျုးနီၤ. ဒီးမ့မ့ၢ်ဝဲဒၣ်လၢအပိာ်မုၣ်တဂၤန့ၣ် အမံၤမ့ၢ်ဝဲဒၣ်လၢထံခုၣ်နီၤ. ဘၣ်ဒီးပှၢ် မ့မ့ၢ်လၢအဝဲၢ်တဂၤန့ၣ် ပမ့ၢ်တဲန့ၣ် အသးနံၣ်ကအိၣ်ဝဲဒၣ် 16 နံၣ် 17 နံၣ်နီၤ. မ့မ့ၢ်လၢအဒ့မုၣ်န့ၣ် ကအိၣ်ဝဲဒၣ် 11 နံၣ် 12 နံၣ်ယါန့ၣ်အသုနီၤ. ဖဲန့ၣ်ဝံၤဒီး ပှၤဒီပုၢ်ဝဲၢ်ခံဂၤန့ၣ်ဒီး အဝဲကဲဝဲဒၣ်ဖိၣ်ဃဲလီၤနီၤ. အမိၢ်အပၢ်သံသဒၣ်အီၤလၢနီၢ်ဆံးခါလံၤလံၤလံနီၤ. ဘၣ်ဒီးဒ်သိးလၢ အမိၢ်အပၢ်သံသဒၣ်ဝံၤဒီး အဝဲသ့ၣ်ဒီပုၢ်ဝဲၢ်ခံဂၤန့ၣ် ဘၣ်လုၢ်အီၣ်ဝဲဒၣ်သးသမူနီၤ. အဝဲသ့ၣ်န့ၣ် ကလဲၤဖဲးခုးဖဲးသံၣ်န့ၣ် အဝဲဒၣ်လဲၤဖဲးခုးဖဲးသံၣ်တသ့ဘၣ်နီၤ. ခီဖျိလၢ တၢ်လၢပှၤဖဲးခုးဖဲးသံၣ်န့ၣ် လၢာ်ဂံၢ်လၢာ်ဘါရၣ်နီၤ. ခီဖျိလၢအဝဲသ့ၣ်ခံဂၤန့ၣ်ဒီး ဘၣ်တဘျီတခီၣ်န့ၣ် အဝဲဟးဃုဝဲဒၣ်ထိၣ်ဖိလံၤဖိနီၤ. အကၠီန့ၣ်မၤဝဲဒၣ်ဒီးလ့ကွၢ်တခိၣ်ယံၤနီၤ. အဝဲဒၣ်ဟးဃုဝဲဒၣ်ထိၣ်ဖိလံၤဖိဝံၤဒီး ဘၣ်တဘျီဘျီန့ၣ် ပမ့ၢ်တဲဝဲဒၣ်နီၤ တချုးလၢအမိၢ်အပၢ်သံဒံးဘၣ်န့ၣ် အမိၢ်ပၢ် ပာ်တ့ၢ်န့ၢ်အီၤတၢ်ပီးတၢ်လီအိၣ်ယံၤနီၤ, ဒ်သိးလၢကျိတခိၣ်အခံခိၣ်ဧါနီၤ. ဘၣ်ဒီး ကျိဒုးတမ့ၢ်ကျိလၢအဂ့ၤဘၣ်, အိၣ်ဝဲဒၣ်ကျိပျဲပျိလီၤနီၤ. ဖဲန့ၣ်ဝံၤဒီးတၢ်တဲဝဲဒၣ်နီၤ, အဘၣ်တဘျီခိၣ်န့ၣ် အဝဲဒၣ်ဟးဃုအီၣ်ဝဲဒၣ်ထိၣ်ဖိလံၤဖိနီၤ, ဘၣ်ဒီပုၢ်ဝဲၢ်ခံဂၤန့ၣ် အဝဲဒၣ်ပိာ်ထီၣ်လွဲသးခံဝံၤလဲၤဝဲဒၣ်လၢပှၢ်ပူၤနီၤ. အဝဲသ့ၣ်န့ၣ် ဟးဃုအီၣ်ဒၣ်ထိၣ်ဖိလံၤဖိမ့ၢ်န့ၢ်ဝံၤ အဝဲဟဲက့ၤနီၤ, ဟဲက့ၤဝံၤအီၣ်ဝဲဒၣ်နီၤ. ဘၣ်ဒီးပှၤဒူဖိသဝီဖိသ့ၣ်တဖၣ်န့ၣ် ကွၢ်ဝဲဒၣ် ဖိၣ်ဃဲဒီပုၢ်ဝဲၢ်ခံဂၤဒီး ဘၣ်တဘျီတခီၣ်န့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် သးကညီၤဝဲဒၣ် အဝဲသ့ၣ်န့ၣ်အိၣ်ယံၤနီၤ. ဘၣ်ဒီးဘၣ်တဘျီဘျီန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် ဟဲဒုးအီၣ်ဝဲဒၣ်အဝဲသ့ၣ်ဒီပုၢ်ဝဲၢ်ခံဂၤန့ၣ် တၢ်အီၣ်တၢ်အီနီၤ. ဘၣ်ဒီးတၢ်တဲဝဲဒၣ်နီၤ, ပှၤဒီပုၢ်ဝဲၢ်ခံဂၤန့ၣ် အဝဲဒၣ် မၤဒ်န့ၣ်ဒ်န့ၣ် ဘၣ်ဒီးဘၣ် မ့မ့ၢ်လၢအဝဲ ကၠီၤဘၣ်ဘျုးန့ၣ် အဝဲဒၣ်အတူၢ်အနၢ်ဘၣ်ဝဲဒၣ်ပှၤဒူဖိသဝီဖိက့နီၤ. အဝဲဒွးဒၣ်အၢနီၤ, ခဲဒုးသးဖိသၣ်ခွါထီၣ်လံန့ၣ်နီၤ, သးမ့ၢ်မၤယဲဒုးပှၤလီၤမဲာ်ဆှးဒိၣ်မးနီၤ. တကးဒံးဘၣ်ဒီး တၢ်ဆိကမိၣ်ဒုးသးကစၢ်ဘၣ်လုၢ်အီၣ်က့ၤသးသးသမူလၢသနီၤ. ဖဲန့ၣ်ဝံၤတၢ်တဲဒၣ်နီၤ, မ့မ့ၢ်လၢအဒ့မုၣ်တဂၤန့ၣ် အဝဲဒၣ် 12 နံၣ်လီၤ, ဘၣ်တဘျီတခီၣ်န့ၣ် အဝဲဒၣ် ဟးဆှၢန့ၢ်ဝဲဒၣ်ပှၤတၢ်ဘၣ်ဒီးပှၤဟ့ၣ်အီၤစ့ဘၣ်ဒီး ဘၣ်တဘျီတခီၣ်န့ၣ် အဝဲက့ၤပှ့ၤအီၣ်ဝဲဒၣ်ဟုဘ့ၣ်ဟုသးယဲနီၤ. ဘၣ်ဒီးဘၣ်တနံၤနီၤ, ဘၣ်တနံၤန့ၣ်နီၤ, ပှၤဒီပုၢ်ဝဲၢ်ခံဂၤန့ၣ် အဝဲဒၣ် လဲၤမၤတၢ်လၢပှၤဟံၣ်ပှၤဃီအံၤဝံၤ အဝဲဟဲက့ၤနီၤ. အဝဲဟဲက့ၤဟဲက့ၤတုၤလၢဟံၣ်ဘၣ်ဒီး အီလုၢ်ထံအီလုၢ်နိဘၣ်ဒီး အဒ့မုၣ်န့ၣ် ဖီၣ်ထီၣ်မ့ၤရီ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 ၤဘၣ်ဒီး တၢ်တဲဝဲဒၣ်နီၤ, ပှၤဒီပုၢ်ဝဲၢ်ခံဂၤန့ၣ် အဝဲအီၣ်သကွဲးဒၣ်မ့ၤနီၤ. အဝဲအီၣ်မ့ၤအီၣ်မ့ၤဝံၤဒီးပှ့ၤနီၤ, မ့မ့ၢ်လၢအကၠီၤဘၣ်ဘျုးန့ၣ် တဲဒၣ် ဒ့မုၣ်နီၤ, တၢ်ဆိကမိၣ်ဒုးသးကဘၣ်လဲၤဃုခးအီၣ်ဒၣ်သ့နီၤ. သးကဘၣ်လဲၤဃုခးအီၣ်ဝဲဒၣ်ထိၣ်ဖိလံၤဖိလၢပှၢ်ပူၤသ့နီၤ, နအဲၣ်ဒိးလဲၤပိာ်ကၠီခံဒံးဧါ. ဘၣ်ဒီးမ့မ့ၢ်လၢအဒ့မုၣ်ထံခုၣ်န့ၣ် တဲဒၣ်အကၠီ သးအဲၣ်ဒိးလဲၤဝဲယါနီၤ. ပှၤဒီပုၢ်ဝဲၢ်ခံဂၤဒီး နမ့ၢ်လဲၤန့ၣ် ပကဘၣ်လဲၤဒ်သိးသိး, ပမ့ၢ်အိၣ်န့ၣ် ပကဘၣ်အိၣ်ဒ်သိးသိးလီၤနီၤ. ဒီးပမ့ၢ်တအဲၣ်လီၤသးဒီး တမ့ၢ်လၢ ပှၤလၢအဂၤဒီး ကအဲၣ်ပှၤဒ်သိးလၢပဒီပုၢ်ဝဲၢ်ဘၣ်နီၤ. ဖဲန့ၣ်ဝံၤတၢ်တဲဝဲဒၣ်နီၤ, ပှၤဒီပုၢ်ဝဲၢ်ခံဂၤန့ၣ် အဝဲတဲဒၣ်တခီခီအီၣ်မ့ၤခီနံၤဃိနံၤဃဲနီၤ. ဖဲန့ၣ်ဝံၤဒီးတၢ်တဲဝဲဒၣ်နီၤ, ပှၤဒီပုၢ်ဝဲၢ်ခံဂၤန့ၣ် အဝဲဒၣ်အီၣ်သကိးအီၣ်သကိးတၢ်ဂ့ၤဝံၤဒီး ဟါလီၤခီန့ၣ် အဝဲသ့ၣ်မံသကွဲးဒၣ်တကူးသ့နီၤ. မံမံနီၤ, တၢ်တဲဝဲဒၣ် မံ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 မး ပှၢ်မုၢ်ဝါထီၣ်လံနီၤ. မုၢ်ဝါထီၣ်န့ၣ် အကၠီန့ၣ် ဂဲၤဆၢထၢၣ်ဖီမ့ၤဖီထံ ကတဲာ်ကတီၤတၢ်ကနၣ်နီၤ, ကတဲာ်ကတီၤအကျိချံဝးသၣ်သ့ၣ်တဖၣ်န့ၣ်နီၤ. ဖဲန့ၣ်ဝံၤဒီး ပမ့ၢ်တဲန့ၣ် အကျိဒုး ဒ်သိးလၢအကျိချံန့ၣ် တအိၣ်အါလၢၤဘၣ်နီၤ. ဘၣ်ဒီးအဝဲကၠီၤပလီၢ်ဝဲဒၣ်ဒီးလ့ကွၢ်နီၤ. အဝဲဒၣ်အိၣ်ဝဲဒၣ်ဒီးလ့ကွၢ်လီၤ. ဒီးခီဖျိလၢအဝဲသ့ၣ်န့ၣ် အစ့တအိၣ်ကျိတအိၣ်လၢကဘၣ်လဲၤပှ့ၤဒၣ်ကျိချံကွၢ်သၣ်သ့ၣ်တဖၣ်န့ၣ်ဘၣ်နီၤ. အကျိမးပီအိၣ်လီၤနီၤ, လၢအမိၢ်ပၢ်ပာ်တ့ၢ်န့ၢ်အီၤလီၤနီၤ. ဘၣ်ဘျီဘျီန့ၣ် အတၢ်န့ၣ် ဘၣ်တဘျီတခီၣ်န့ၣ် အတၢ်ကနၣ်အံၣ်နီၤ, အတၢ်ဃံၣ်ထီၣ်မး. ဘၣ်ဒီး အကၠီန့ၣ် ဂဲၤဆၢထၢၣ်ဖီမ့ၤဖီထံဝံၤဘၣ်ဒီး အထူးပျီက့ၤဝဲဒၣ်အကျိတစဲးတမှဲၤဝံၤဒီး ကိးထီၣ်ဝဲဒၣ်ဒ့မုၣ်နီၤ. ကဲဒ့မုၣ်နီၤ, ဂဲၤဆၢထၢၣ်အီၤနီၤ, ဂဲၤဆၢထၢၣ်အီၣ်မ့ၤအီထံ နတဲနကလဲၤပိာ်ဝဲဒၣ် ကၠီခံလၢပှၢ်ပူၤမ့ၢ်ဧါနီၤ. ဖဲန့ၣ်ဝံၤဒီး အဒ့မုၣ်န့ၣ် ဂဲၤဆၢထၢၣ်ပျၢ်မဲာ်ပျၢ်နါ အီၣ်မ့ၤအီထံဝံၤဒီး တၢ်တဲဝဲဒၣ်နီၤ, အကၠီန့ၣ် ကတဲာ်ကတီၤထီၣ်သးအံၤဘၣ်ဒီး ဘိၣ်ထီၣ်ဝဲဒၣ်မ့ၤဘိၣ်တဘိၣ်နီၤ, ဘိၣ်ထီၣ်ဝဲဒၣ်မ့ၤဘိၣ်တဘိၣ်ဘၣ်ဒီး တၢ်တဲဝဲဒၣ်ပှၤဒီပုၢ်ဝဲၢ်ခံန့ၣ် အဝဲဒၣ်လဲၤဝဲဒၣ်လၢပှၢ်ပူၤနီၤ. အဝဲဒၣ်လဲၤမးလဲၤ လဲၤမးလဲၤနီၤ, ပှၢ် အဝဲဒၣ်လၢပူၤကွံာ်န့ၣ် အဝဲဒၣ်လဲၤဃုအီၣ်ခးဝဲဒၣ်တၢ်လၢဒူသဝီခိၣ်ဝီဃၢၤလီၤနီၤ. လၢတဘျီညါ အဝဲဒၣ်လဲၤဝဲဒၣ်ယံာ်ထီၣ်တစဲးနီၤ. အဝဲဒၣ်လဲၤလီၤဝဲဒၣ်လၢပှၢ်မုၢ်သီထိၣ်ပူၤနီၤ. အဝဲဒၣ်လဲၤလဲၤလဲၤပှၢ်လဲၤဒၣ်န့ၣ်ဒီဒ်န့ၣ်နီၤ, တထံၣ်အီၣ်ဆၣ်ဖိကီၢ်ဖိနီတမံၤဘၣ်နီၤ. အဝဲဒၣ်လဲၤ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 ဝံၤတၢ်တဲဝဲဒၣ် အဝဲဒၣ်တုၤလၢမုၢ်ထူၣ်ထီၣ်ဝံၤဒီး အဝဲတဲဒၣ်ဒ့မုၣ်, ဒ့မုၣ်နီၤ, ပကဘၣ်အိၣ်ဘှံးအိၣ်သါဖဲအသ့နီၤ, ဖဲအိၣ်ဒီးထံကျိဖိတဘိဒီး ပမ့ၢ်အိၣ်ဘှံးအိၣ်သါဖဲဒီး လီၤဂာ်ကကူညါတစဲးမး. ဖဲန့ၣ်ဝံၤတဲ မ့မ့ၢ်လၢဒ့မုၣ်ထံခုၣ်အတဲဒၣ် ဒီးကၠီမ့ၢ်ဘၣ်အိၣ်ဘှံးအိၣ်ဘှံးဧါ, သးဝဲသ့ၣ်သးလီၤဘဲ သးလီၤဘဲအီထံယဲ သးလီၤဘဲအီမ့ၤယဲ ကလၢ်ပာ်နီၤ, ဒီးတၢ်ဘှံးတၢ်တီၤယၤသးသးသးခီၣ်ဒံးဆါတံၢ်ဒီး ဖဲန့ၣ်ဝံၤကၠီ ဒီးဒ့မုၣ် နကဲပိာ်မုၣ်ဒီးကၠီနၢ်ပၢၢ်နၤလီၤ. နဒုးအိၣ်ဘှံးအိၣ်သါတတီၤဖိ ပအီၣ်မ့ၤအီထံဝံၤဒီး ပအိၣ်ဘှံးအိၣ်သါဝံၤဒီး ပစးထီၣ်လဲၤကဒီးတစဲးဧါနီၤ. ဖဲန့ၣ်ဝံၤ တၢ်တဲဒၣ်နီၤ, ပှၤဒီပုၢ်ဝဲၢ်ခံဂၤန့ၣ် အဝဲဒၣ်တဲသကိးတၢ်ဒ်န့ၣ်ဝံၤဘၣ်ဒီး အီၣ်သကွဲးဒၣ်မ့ၤဝံၤဒီးအိၣ်ဘှံးအိၣ်သါနီၤ. အိၣ်ဘှံးအိၣ်သါအိၣ်တတီၤဖိဘၣ်ကၠီန့ၣ်ဆဲးလဲၤလီၤနီၤ. လဲၤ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 ဝံၤဒီး အဝဲဒၣ်ပှၢ်နီၤ, လဲၤလီၤအဝဲလဲၤနီၤ, လဲၤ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 ကဒီးတစဲးဝံၤ ပှၢ်ကွၢ်တၢ်ဆၣ်ဖိကီၢ်ဖိသ့ၣ်တဖၣ်န့ၣ် အခီၣ်လီၢ်ဒီဒူၣ်ဒီထၢနီၤ. ဖဲန့ၣ်ဝံၤဒီး ပှၤဒီပုၢ်ဝဲၢ်ခံဂၤန့ၣ် အဝဲတဲဒၣ် ဒီးဝဲကၠီ ကလဲၣ်နီၤ, ပနဆိကမိၣ်ယလဲၣ်နီၤ, ဒီးဆၣ်ဖိကီၢ်ဖိခီၣ်လီၢ်ဒီဒူၣ်ဒီထၢယဲဒီး တၢ်ဝဲဒၣ်သးကဲပိာ်မုၣ်ပိာ်မၢၤ နမ့ၢ်လဲၤထီၣ်မံလၢသ့ၣ်ခံ သးလဲၤထီၣ်မံသ့ဝဲလဲၣ်. ဘၣ်ဒီးအကၠီတဲ အၢ ဒီးမ့ၢ်ယၤ, မ့ၢ်ယၤန့ၣ်ဒီး ပကဘၣ်ဟးဃုဝဲဒၣ်ပှၤဒူဖိသဝီဖိ မ့ၢ်သဝီအိၣ်ဖဲဖဲတဖျၢၣ်ဖျၢၣ်ယါနီၤ. ပမ့ၢ်က့ၤလၢပဒူသဝီဒီး ပဆိကမိၣ်ဒီး ပက့ၤတတုၤလၢၤဘၣ်နီၤ, တၢ်ခံးန့ၢ်ဝဲလၢကျဲလီၤနီၤ. အဃိန့ၣ်ဒီး ပလဲၤလၢညါတစဲး ပလဲၤဃုစးမ့ၢ်ဒူသဝီအိၣ်တဖျၢၣ်ဖျၢၣ်အမး. ဖဲန့ၣ်ဝံၤတၢ်တဲဝဲဒၣ်နီၤ, ပှၤဒီပုၢ်ဝဲၢ်ခံဂၤန့ၣ် အဝဲဒၣ်ပိာ်ထီၣ်လဲၤဝဲဒၣ်လၢပှၢ်ပူၤနီၤ. အဝဲဒၣ်လဲၤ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 ဝံၤဒီး အဝဲထံၣ်ကၠိဝဲဒၣ်ဒူသဝီတဖျၢၣ်ယဲနီၤ. ဒူသဝီတဖျၢၣ်ဃီလၢပှၤသံဆူၣ်သံကၠီလၢတၢ် ဒီဖိမိၢ်ခံဂၤန့ၣ် အီၣ်တူၢ်အီၣ်ကျိၤဝဲဒၣ်ပှၤဒူဖိသဝီဖိဖဲန့ၣ်နီၤ. ဖဲန့ၣ်ဝံၤပှ့ၢ်နီၤ အဝဲလဲၤဝဲဒၣ်လၢဒူသဝီတဖျၢၣ်န့ၣ်ပူၤ အဝဲကွၢ်ပှ့ၢ်ဒူသဝီတ တဖၣ်န့ၣ်မး အဝဲဒၣ်အဒီပုၢ်ဝဲၢ်ခံဂၤန့ၣ် အဝဲဒၣ်လဲၤဘူးထီၣ်ဘူးထီၣ်ဘီတဖုန့ၣ် နၢ်ဟူဝဲဒၣ်ပှၤဒူဖိသဝီဖိသ့ၣ်တဖၣ်န့ၣ် စံၣ်ကိးသီၣ်မုာ်မးနီၤ. ပှၤဒူဖိသဝီဖိသ့ၣ်တဖၣ်န့ၣ် ဒ်သိးလၢပှၤဖိဒံဖိသၣ်သ့ၣ်တဖၣ်န့ၣ် လိာ်ကွဲနီၤ. ပှၤတနီၤနီၤဒုးယီၢ်ဘုဒုးယီၢ်ဘုနီၤ. ဘၣ်ပှၤတနီၤနီၤန့ၣ် တဲသကိးလိာ်တၢ်နီၤ နံၤသီၣ်မးခံခံခါခါကလါပၢ်နီၤ. ဖဲန့ၣ်ဝံၤပှ့ၤပှၤဒီပုၢ်ဝဲၢ်ခံဂၤန့ၣ် အဝဲထံၣ်ဝဲဒၣ်သဝီတဖျၢၣ်ဝံၤတဲဒၣ်ဒ်မုၢ်နီၤ. သဝီအိၣ်လံတဖျၢၣ်အီၤဒီး သဝီတဖျၢၣ်သးတဟဲဘၣ်နီတဘျီဒီး ဒ်လဲၣ်ဒ်လဲၣ်ဒီး ပဆိကမိၣ်ပလဲၤဃ့မံဖဲန့ၣ်တနၤယါနီၤ. ဖဲန့ၣ်ဝံၤတၢ်တဲဝဲဒၣ်နီၤ အဝဲတဲဒၣ်ကၠီ ဒီးကၠီနမ့ၢ်ဘၣ်လဲၤမံဒီးလဲၤမံဧါနီၤ. ဒ်သိးနကလဲၤန့ၣ် သးလဲၤပိာ်နခံခဲလၢာ်လီၤ သးတဲနၤလံမ့ၢ်ဧါ. ဖဲန့ၣ်ဝံၤဒီးတၢ်တဲဝဲဒၣ်နီၤ အဝဲဒၣ်ပိာ်ထီၣ်ဝဲဒၣ်ကၠီခံဝံၤလဲၤလီၤဝဲဒၣ်လၢဒူသဝီပူၤနီၤ. အဝဲဒၣ်လဲၤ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 ဝံၤဒီးလီၤလၢပှၤဒူဖိသဝီဖိသ့ၣ်တဖၣ်န့ၣ် ကွၢ်ထံအီၤယဲဒီး ပှၤဒူဖိသဝီဖိသ့ၣ်တဖၣ်န့ၣ် ကွၢ်ထံအီၤဝံၤဒီး အဝဲဒၣ်လဲၤလဲၤလဲၤဝံၤဒီးထံၣ်ဝဲဒၣ် အဝဲဒၣ်လဲၤဝဲဒၣ်လၢသဝီသးပှၢ်ခံနီၤ. အဝဲလဲၤကိးဒၣ်ဒီးသဝီသးပှၢ် ဝ့ၢ်သဝီသးပှၢ်. ဖဲန့ၣ်ဝံၤသဝီသးပှၢ်တဲ သဝီသးပှၢ်ကိးဆၢ န့ၣ်အီၤဒီးပှၤဆၢန့ၣ် အကဲဝဲဒၣ်မုၢ်မ့ၢ်ဟါလီၤန့ၣ် အဝဲသ့ၣ်န့ၣ် ဟဲက့ၤထီၣ်ပျၢ်က့ၤမး ဘၣ်ဆၣ်န့ၣ်က့ အဝဲသ့ၣ်န့ၣ်မၤသးလီၤဒ်သိးပှၤကူပှၤကညီလီၤနီၤ. ဖဲန့ၣ်ဝံၤဒီး တၢ်တဲဝဲဒၣ်နီၤ တၢ်တဲဝဲဒၣ် အဝဲဒၣ်ပှၤဒီပုၢ်ဝဲၢ်လၢအမ့ၢ်ဝဲဒၣ်ကၠီၤဘၣ်ဘျုးဒီးနီၢ်ထံခံန့ၣ် အဝဲဒၣ်လဲၤလဲၤလဲၤထီၣ်ဒၣ်လၢသဝီသးပှၢ်ဟံၣ်ဝံၤ သဝီသးပှၢ်စံးဒၣ် ဒီးဖိဒိၣ်မုၣ်ဖိဒိၣ်ခွါသုဝဲသုအိၣ်ဖဲလဲၣ် ဖါတံၢ်တထံၣ်ဘၣ်သုနီတဘျီလဲၣ်နီၤ. ဖဲန့ၣ်ဝံၤဒီးကၠီၤဘၣ်ဘျုးန့ၣ်တဲဒၣ် တမ့ၢ်ဘၣ်နီၤ တံၢ်နီၤ ပဝဲဒၣ်သးဆိကမိၣ်သးကဟဲဟးလိာ်ကွဲလၢပှၢ်ပူၤတစဲးဒီး ဟဲဃုဒဲးအီၣ်ဝဲဒၣ်တၢ်ဒိးတၢ်လၣ် ဒီးခးအီၣ်ဒီးထီၣ်ဖိလံဖိတစဲးတမှဲၤဒီး သးဟဲဟဲဝံၤဒီးတၢ်ခံးန့ၢ်သးလၢကျဲ ဘၣ်ဒီးသးတန့ၢ်အီၣ်တၢ်နီတမံၤဘၣ်. ဒီးသးဟဲဝံၤဒီးသးဆိကမိၣ်လၢ သးမ့ၢ်က့ၤနာ်က့လၢသးလီၢ်ခံသ့ၣ် သးမ့ၢ်က့ၤလၢသးဒူသဝီသ့ၣ် တမ့ၢ်လၢသးက့ၤကတုၤလီၤနီၤ. အဃိန့ၣ်ဒီးသးဟဲလၢမဲာ်ညါတစဲးဝံၤ သးထံၣ်ကၠိဝဲဒၣ်သဝီတဖျၢၣ်ဝံၤဒီး သးဟဲဝဲဒၣ်လၢသဝီဖျၢၣ်အပူၤန့ၣ်နီၤ. ဒီးတနၤညါအံၤမ့ၢ်သးမံလၢသုဟံၣ်န့ၣ် မ့ၢ်သုအဲၣ်ယဲနီၤ. ဖဲန့ၣ်ဝံၤဒီးသဝီသးပှၢ်တဲ ဘၣ်နီတမံၤဘၣ်. ဖဲန့ၣ်ဝံၤအဝဲတဲဒၣ် ဖဲန့ၣ်ဝံၤဒီးအဝဲဒၣ်တဲဒၣ် သဝီသးပှၢ်န့ၣ် စံးဝဲဒၣ်ပှၤဒီပုၢ်ဝဲၢ်ခံဂၤန့ၣ် ဒီးသုအီၣ်မ့ၤအီထံဝံၤလံဧါနီၤ. ဖဲန့ၣ်ဝံၤဒီးပှၤဒီပုၢ်ဝဲၢ်ခံဂၤန့ၣ်တဲဒၣ် အီၣ်မ့ၤတဘၣ်ဒီးတံၢ် ဟဲဒၣ်အံၤ အီၣ်မ့ၤလၢဖဲမုၢ်ဂီၤဒီးဖဲမုၢ်ထူၣ်လီၤနီၤ. မ့မ့ၢ်လၢဟါလီၤခီတၢ်အီၣ်ဒီးပတအီၣ်ဒံးဘၣ်နီၤ. ဖဲန့ၣ်ဝံၤဖါတံၢ်န့ၣ်တဲ ဒီး ဖိဒိၣ်နီၤ အိၣ်ခိးသးတတီၤနီၤ သးဝဲဒၣ်သးက့ၤဖီၣ်နၤတၢ်နီၤ. ဖဲန့ၣ်ဝံၤဒီး သဝီသးပှၢ်န့ၣ် က့ၤလီၤဝဲဒၣ်လၢဖးကွၢ်ထံးန့ၣ် သီၣ်မးကျ့ကျ့ကျူကျူကလၢ်ပၢ်နီၤ. ဘၣ်ဒီး မ့မ့ၢ်လၢပှၤဒီပုၢ်ဝဲၢ်ခံဂၤန့ၣ် အဝဲကနၣ်ဝဲဒၣ်လၢ သဝီခိၣ်သဝီဃၢၤ ဖဲန့ၣ်အီၤဒီးတၢ်တခံးဒိၣ်ဒိၣ်ဒံးဘၣ်နီၤ. အဝဲကနၣ်ဝဲဒၣ်လၢသဝီဃၢၤန့ၣ် ပှၤဒူဖိသဝီဖိ ပှၤဖိဒံဖိသၣ်သ့ၣ်တဖၣ်န့ၣ် စံၣ်လိာ်ကွဲသီၣ်မး ဒီဒူၣ်ဒီထၢနီၤ. ဖဲန့ၣ်ဝံၤအဝဲသ့ၣ်ဒီပုၢ်ဝဲၢ်ခံဂၤန့ၣ် ကွၢ်လီၤမဲာ်တဲဒၣ် အါ သဝီတဖျၢၣ်အံၤမုာ်နၤလဲၣ်နီၤ. ပှၤဒူဖိသဝီဖိသ့ၣ်တဖၣ်န့ၣ် ဃုမး နံၤသီၣ်မးခံခံခါခါကလၢ်ပၢ်နီၤ. နီၣ်ဘၣ်က့ၤဒၣ်ဟီလၢပနီၢ်ဆံးခါလဲၣ်နီၤ. အဝဲသ့ၣ်ဒီပုၢ်ဝဲၢ်ခံဂၤန့ၣ် တဲလီၤသးတၢ်နီၤ. ဖဲန့ၣ်ဝံၤဒီးပတဲလၢချ့နီၤ. မ့မ့ၢ်လၢသဝီသးပှၢ်န့ၣ် အဝဲဒၣ် ဖီက့ၤလီၤလၢဖးကွၢ်ထံးဝံၤဒီး သီၣ်မးကျ့ကျ့ကျူကျူကလၢ်ပၢ်ဝံၤ ဖီတၢ်မံနီၤ. ဖီတၢ်မံဝံၤဒီး အဝဲကိးဝဲဒၣ် ဖိဒိၣ်သ့ၣ်ဟဲအီၣ်မ့ၤအီထံသ့နီၤ. ဖဲန့ၣ်ဝံၤပှၤဒီပုၢ်ဝဲၢ်ခံဂၤန့ၣ် အီၣ်ဝဲဒၣ်မ့ၤ အီၣ်ဝဲဒၣ်မ့ၤဝံၤတဲဒၣ် ဒီးတံၢ်နတအီၣ်မ့ၤဒီးဝဲယါနီၤ. ဖဲန့ၣ်ဝံၤဒီးအဝဲတဲဒၣ် တံၢ်ဝဲတံၢ်တလီၤဘဲ. ဖဲန့ၣ်ဝံၤဒီး အဝဲသ့ၣ်န့ၣ် သဝီသးပှၢ်န့ၣ် လီၤလၢအဒါလီၤန့ၢ်ဝဲဒၣ်အလီၢ်အယီၢ် အဝဲဒါလီၤန့ၢ်ဝဲဒၣ်ပှၤ ဒီပုၢ်ဝဲၢ်ခံဂၤန့ၣ် ချီၣ်ဝံၤဝံၤဒီး တၢ်တဲဝဲဒၣ်နီၤ. အဝဲသ့ၣ်န့ၣ် လဲၤဝဲဒၣ်က့ၤ အဝဲ သဝီသးပှၢ်န့ၣ်တဲဒၣ်ကဲနီၤ သးဝဲဒၣ်ဒီးသးအဲၣ်ဒိးမံလံနီၤ. မုၢ်ဟါလီၤဘၣ်ဖဲန့ၣ် တၢ်ခံးလီၤယဲၢ်လံနီၤ 8 နၣ်ရံၣ် 9 နၣ်ရံၣ်နီၤ. တဲဒၣ်သးဝဲဒၣ်သးအဲၣ်ဒိးမံလံနီၤ သးက့ၤက့ၤမံလီၤနီၤ. ဖဲန့ၣ်ဝံၤန့ၣ်နီၤ တၢ်တဲဝဲဒၣ် ပှၤဒီပုၢ်ဝဲၢ်မုၣ်ဒီးပှၤဒီပုၢ်ဝဲၢ်ခွါခံဂၤန့ၣ်တဲဒၣ် ဒီး နမ့ၢ်က့ၤမံဒီးက့ၤမံဧါနီၤ ဒီးနမ့ၢ်လိၣ်ဘၣ်တၢ်မၤစၢၤမံၤမံၤဒီး ကိးတံၢ်တံၢ်ဧါနီၤ. ဖဲန့ၣ်ဝံၤတၢ်တဲဝဲဒၣ်နီၤ သဝီသးပှၢ်န့ၣ် အဝဲဒၣ်က့ၤလီၤဝဲဒၣ်လၢဒၢးခါပူၤနီၤ. က့ၤလီၤဝဲဒၣ်ဒၢးခါပူၤဝံၤဒီးပှ့ၢ်နီၤ မုၢ်ဟါလီၤန့ၣ် ပှၤတထံၣ်မး ပှၤဒူဖိသဝီဖိသ့ၣ်တဖၣ်န့ၣ် ဒွဲၣ်ပနဲနီတဂၤဘၣ်နီၤ. ဖဲန့ၣ်ဝံၤသဝီသးပှၢ်န့ၣ် ဖဲလၢအဝဲက့ၤလီၤဝဲဒၣ်လၢဒၢးခါပူၤနီၤ ပှၤဒီပုၢ်ဝဲၢ်ခံဂၤန့ၣ် အဝဲတူၢ်ဝဲလီၤဂာ်တၢ်တမံၤနီၤ. တူၢ်ဘၣ်လီၤဂာ်လၢဒူသဝီတဖျၢၣ် တၢ်အိၣ်မးတၢ်ဘှံးတၢ်ဘီနီၤ တၢ်တသီၣ်တသဲနီတမံၤဘၣ်နီၤ. ဖဲန့ၣ်ဝံၤဒီး အဝဲသ့ၣ်န့ၣ် ကွဲးလီၤဂာ်တၢ်အိၣ်မးဘှံးယုၢ်ကလးဝံၤဒီး အဝဲသ့ၣ်န့ၣ် လီၤဂာ် အဝဲတူၢ်ဝဲလီၤလၢအထိၣ်ကံၢ်ထီၣ်နီၤ. တကးဒံးဘၣ်န့ၣ် အဝဲသ့ၣ်န့ၣ် ခံဂၤန့ၣ် တူၢ်ဝဲလီၤလၢအစုချံၣ်ထီၣ်ခီၣ်ချံၣ်ထီၣ်နီၤ. ဘၣ်ဒီးတၢ်တဲဝဲဒၣ်နီၤ အဝဲသ့ၣ်န့ၣ်နီၤ တူၢ်ဝဲအလီၤလၢအပျံၤတၢ်နီၤ ဘၣ်ဆၣ်သနာ်က့ အဝဲတပာ်နီၣ်ယါနီၤ. ဖဲန့ၣ်ဝံၤအဝဲကွၢ်ကၠူၣ်ဝဲဒၣ်လၢဖံဒါကပၤနီၤ. ဒီးမုၢ် 8 နၣ်ရံၣ် 9 နၣ်ရံၣ်ဒီး ဘၣ်တဘျီတခီၣ်ဒီး ပှၤဒူဖိသဝီဖိသ့ၣ်တဖၣ်န့ၣ် မံနီၤစၢ်အိၣ်နီၤ. ဖဲန့ၣ်ဝံၤအဝဲကွၢ်ဝဲဒၣ်နီၤ ပှၤဟံၣ်တဖျၢၣ်မးတကပီၤဘၣ်နီၤ. ဖဲဟဲဟးလီၤခီဖဲမုၢ်ကီၤဒီး ထံၣ်မးပှၤကူပှၤကညီသ့ၣ်တဖၣ်န့ၣ်နီၤ ဂဲၤလိာ်ကွဲစံၣ်သီၣ်ကလၢ်ပၢ်နီၤ စံၣ်သီၣ်မုာ်မးဒီး ဒီးလၢခဲခဲတဘျီကၢ်လဲၣ်နီၤ. ဖဲန့ၣ်ဝံၤအဝဲသ့ၣ်ဒီပုၢ်ဝဲၢ်ခံဂၤန့ၣ် အဝဲကနၣ်ဝဲဒၣ်တၢ်ဟဲတၢ်ကီၢ်နီၤ. ဖဲန့ၣ်ဝံၤဒီး အဒ့မုၣ်လၢအမ့ၢ်ဝဲဒၣ်နီၢ်ထံခုၣ်န့ၣ် အဝဲတူၢ်ဝဲလီၤလၢအပျံၤတၢ်ဒီး တဲဒၣ်ကၠီ နတတူၢ်ဘၣ်တၢ်လီၤဆီနီတမံၤအီၤ ပှၤဒူသဝီတဖျၢၣ်ဒီး လၢပဟဲဖဲမုၢ်ကီၤဒီး ပထံၣ်မးပှၤဒူဖိသဝီဖိသ့ၣ်တဖၣ်န့ၣ် ဂဲၤလိာ်ကွဲနံၤသီၣ်မးဒီး ဒီးခဲခဲမုၢ်မ့ၢ်ဟါဒီး ပှၤမ့ၢ်အူပံၤပနဲဒီး ကမံဂီၢ်တနီၤခဲမး မုၢ်ဟါမးတယီၤဒံးဒီး ပှၤဒူဖိသဝီဖိသ့ၣ်တဖၣ်န့ၣ် အိၣ်မးယီၤဘှံးပြံလးနီၤ. ဖဲန့ၣ်ဝံၤကၠီတဲသ့ၣ်ညါဘၣ်ဒီး ဒ်မ့ၢ်ဒ်လဲၣ်ဒ်လဲၣ်ကဒုး ပကဘၣ်မံလၢသုနီၤ. ဖဲန့ၣ်ဝံၤဒီးတၢ်တဲဝဲဒၣ်နီၤ, အဝဲသ့ၣ်ဒီပုၢ်ဝဲၢ်ခံဂၤန့ၣ်နီၤ, အဝဲသ့ၣ်ဒီပုၢ်ဝဲၢ်ခံဂၤန့ၣ်မံနီၤ, ဖဲလၢအဝဲကမံန့ၣ် အဝဲဒၣ်ကမံနီၤ, အဝဲကမံန့ၣ်နီၤ မုၢ်နၤခီပှ့ၢ်နီၤ, မ့မ့ၢ်လၢအဒ့မုၣ်တဂၤန့ၣ် အဝဲဒၣ် ဘၣ်ဖဲဖးဖီမုၢ်ဝံၤ အဝဲဒၣ်ဘၣ်သးထီၣ်တၢ်လီၢ်သ့နီၤ, ဖဲအဝဲဂဲၤဆၢထၢၣ်န့ၣ်နီၤ, အဝဲ တူၢ်ဘၣ်လီၤလၢဒူသဝီပူၤန့ၣ်ပှ့ၢ်နီၤ, တၢ်ကလုၢ်သီၣ်ယါနီၤ, တၢ်ကလုၢ်သီၣ်ပှၤဟီၣ်ဒီးသီၣ်နီၤ, ပှၤသဝီဖိ ပှၤဖိဒံဖိသၣ်သ့ၣ်တဖၣ်န့ၣ် ဟီၣ်သီၣ်အ့ၣ်အ့ၣ်နီၤ ပှဲၤမးနီၤ, ဖဲန့ၣ်ဝံၤအ့ၣ်အ့ၣ်နီၤ, မ့မ့ၢ်လၢနီၢ်ထံခုၣ်နၤန့ၣ် အဝဲပျံၤတၢ်န့ၣ် အထိၣ်ကံၢ်ထီမးလီၤနီၤ, ဖဲန့ၣ်ဝံၤအဝဲခွဲးတံၢ်ပၢသ့ၣ်အကၠီန့ၣ်နီၤ, ဝ့ၢ်ကၠီ ဝ့ၢ်ကၠီနီၤ ဂဲၤဆၢထၢၣ်တဘီနီၤ, တၢ်မနုၤသီၣ်ပသ့ယဲခါလဲၣ် လီၤပျံၤလီၤဖုးယါနီၤ, လီၤဂာ်လၢဒ်သိးလၢပှၤကူပှၤကညီသ့ၣ်တဖၣ်န့ၣ် ဟီၣ်သီၣ်နီၤဟီၣ်, ဒ်သိးလၢနံၤတနီၤနံၤနီၤ, ပှၤတနီၤဒီးပှၢ်နီၤ, ဖဲန့ၣ်ဝံၤဒီးအဝဲ ပှၤနံၤတၢ်န့ၣ် တမ့ၢ်ပှၤနံၤတၢ်ဒ်သိးလၢပှၤသူၣ်ဖှံသးညီဘၣ်နီၤ, ပှၤနံၤတၢ်န့ၣ်ဒ်သိးလၢပှၤနံၤလီၤကဟုလီၤကညီၤယဲန့ၣ် အပိၢ်စၢ်ယဲန့ၣ်မး, ဖဲန့ၣ်ဝံၤဒီး နီၢ်ထံခုၣ်န့ၣ်ကိးထီၣ်ဒၣ်ကၠီ, ဝ့ၢ်ကၠီဘၣ်ဘျုး ဝ့ၢ်ကၠီဘၣ်ဘျုး ဂဲၤဆၢထၢၣ်မ့ၢ်ချ့နီၤ, ဖဲန့ၣ်ဝံၤဒီးတၢ်တဲဝဲဒၣ်အကၠီန့ၣ် ဂဲၤဆၢထၢၣ်မး တဲဒၣ်, ဒီးဒ့မုၣ်နဘၣ်လီၤ မုၢ်နၤတၢ်ခံးနကိးသ့ၣ်သၣ်ယဲဘၣ်လီၤ ကၠီမံစ့ၢ်ပီၣ်ထီၣ်ဒီး, ဖဲန့ၣ်ဝံၤတဲအကၠီ, နကနၣ်ဝဲတၢ်တခါဒီး ဖဲမုၢ်ဟါလီၤဒီးတၢ်ဘှ့ၣ်တၢ်ဘှီၣ်မးဒီး ခဲဝံၤဒီးပှ့ၢ်နီၤ, တၢ်ဟီၣ်တၢ်ယၢၤပှၤဖိဒံဖိသၣ်သ့ၣ်တဖၣ်န့ၣ် ဟီၣ်သီၣ်ယါနီၤ, မ့ၢ်တၢ်မနုၤကဲထီၣ်သးလဲၣ်နီၤ ဒူသဝီတဖျၢၣ်. ဖဲန့ၣ်ဝံၤကၠီန့ၣ် ကနၣ်ဝဲဒၣ် ပှ့ၢ် ကနၣ်ဝဲဒၣ်ပှ့ၢ် ဒူသဝီတဖျၢၣ်ဒီးအံၤလီၤလးမး ဒူသဝီတဖျၢၣ်ဒီး ဖဲဟါလီၤခီ 8 နၣ်ရံၣ် 9 နၣ်ရံၣ်အီၤ တထံၣ်မးပှၤဒူဖိသဝီဖိဒွဲၣ်ကပီၤတၢ်နီတဂၤနီၤ, တၢ်အိၣ်မးဘှ့ၣ်ဘှ့ၣ်ဘှီၣ်ဘှီၣ်ဒီး လၢခဲခဲအံၤ ပှၤဒူဖိသဝီဖိ ပှၤဟီၣ်တၢ်ဟီၣ်တၢ်ယၢၤသ့ၣ်တဖၣ်န့ၣ်သီၣ်ရၣ်ဒီး ဖဲန့ၣ်အ့ၣ်အ့ၣ် ဒီပုၢ်ဝဲၢ်ခံဂၤန့ၣ် ပျံၤထီၣ်ရၣ်နီၤ, ဖဲန့ၣ်ပမ့ၢ်တဲန့ၣ် ဘူးထီၣ်ကဒီးလၢမုၢ်ကဝါထီၣ်လံနီၤ, ဖဲန့ၣ်ဝံၤပမ့ၢ်တဲတၢ်ကတိၤန့ၣ် ပှၤဒီပုၢ်ဝဲၢ်ခံဂၤန့ၣ် အဝဲမံတန့ၢ်လၢၤဘၣ်နီၤ, ဘၣ်ဒီးအဝဲပာ်လီၤသးလၢကကိးစါဝါတံၤတဂၤန့ၣ်နီၤ, ကစးဝဲဒၣ်မ့ၢ်တၢ်ဟီၣ်တၢ်ယၢၤသီၣ်တခါကဲတၢ်မနုၤလဲၣ်နီၤ, ဖဲန့ၣ်ဝံၤအဝဲကိးဒၣ် ဝ့ၢ်တံၤ, အဝဲကိးဒၣ် ဝ့ၢ်သဝီသးပှၢ် ဝ့ၢ်တံၤ ဝ့ၢ်သဝီသးပှၢ်, ဖဲန့ၣ်ဝံၤတၢ်တကိးဆၢနီတမံၤဘၣ်နီၤ. ဖဲန့ၣ်ဝံၤပှ့ၢ် ပှၤဒီပုၢ်ဝဲၢ်ခံဂၤန့ၣ် အဝဲပျံၤပသ့ဒၣ်န့ၣ်နီၤ, ဘၣ်ဒီးအဝဲအိၣ်ဝဲဒၣ် ဒီပုၢ်ဝဲၢ်ခံဂၤန့ၣ် ဖီၣ်ဟုလီၤသးဝံၤဒီး ကနီၤကစုၣ်ယၤစုဒုးချံၣ်လီၤခီၣ်ချံၣ်လီၤနီၤ, တုၤလၢမုၢ်ဝါထီၣ်ဝံၤဒီး အကၠီန့ၣ် တုၤလၢမုၢ်ဝါထီၣ်ဒ်သိးလၢထံၣ်လီၤခီၣ်သံးန့ၣ် ပှၤဒီပုၢ်ဝဲၢ်ခံဂၤန့ၣ် စံၣ်လီၤတၢ်တဘူးလံဘၣ်နီၤ, ပှ့ၢ်စံၣ်လီၤဝံၤဒီး ဖဲလၢအဝဲစံၣ်လီၤတလၢဝဲဒၣ်သဝီတဖျၢၣ်န့ၣ်ဝံၤဒီး အဝဲကွၢ်ဃီၤဝဲဒၣ်ပှ့ၢ်ဒီး သဝီတဖျၢၣ်အံၤ အတၢ်အိၣ်မးလီၤမုၢ်လီၤပှီၢ်နီၤ, ပှၤဒူဖိသဝီဖိမးတအိၣ်နီတဂၤဘၣ်နီၤ, အဝဲထံၣ်မးသ့ၣ်လၢအူဝၣ်လၢအူ ဟံၣ်တနီၤဒီးလီၤမုၢ်လီၤပှီၢ်နီၤ, ဟံၣ်တနီၤဒီးပမ့ၢ်တဲန့ၣ် အဖုဒါသ့ၣ်တဖၣ်န့ၣ် ကျၣ်ပူၤအီၣ်လၢာ်လံနီၤ, ဖဲန့ၣ်ဝံၤပှ့ၢ် ပှၤဒီပုၢ်ဝဲၢ်ခံဂၤန့ၣ် အဝဲထံၣ်တၢ်ယဲန့ၣ်ဝံၤ အဝဲသ့ၣ်န့ၣ်ဖုးဘၣ်မးသး မ့မ့ၢ်လၢကၠီန့ၣ်တဲဒၣ် လၢသးတၢ်အိၣ်မူအပူၤဒီး တၢ်ကဲအံၤဒုးသးတထံၣ်ဘၣ်နီတဘျီဘၣ်နီၤ, ဘၣ်ဒီးအဒ့မုၣ်တဲမ့ၢ်ကၠီ သးဝဲဒၣ်အံၤသးတၢ်အိၣ်မူပူၤဒီး သးလဲၤခီဖျိဘၣ်တၢ်ကဲနီတဘျီဘၣ်နီၤ, ဒီးဖဲမဟါကၢၤဒီး ပဟဲဒီးပှၤဒူဖိသဝီဖိသ့ၣ်တဖၣ်န့ၣ် စံၣ်လိာ်ကွဲနံၤသီၣ်မးခံခံခါခါဒီး မ့ၢ်ဘၣ်လၢဟါလီၤခီတစဲး တၢ်အိၣ်မးဘှ့ၣ်ယုၢ်လၢ်, ဒီးမုၢ်နၤခီဒီးတၢ်နံၤတၢ်ဟီၣ်တၢ်ယၢၤသီၣ်ယါနီၤ, ဖဲန့ၣ်ဝံၤဒီး တုၤလၢမုၢ်ဝါထီၣ်ဒီး ဟံၣ်သ့ၣ်တဖၣ်လီၤမုၢ်လီၤပှီၢ်နီၤ, ဖဲန့ၣ်ဝံၤကၠီတဲဒ့မုၣ်နီၤ, သဝီတဖျၢၣ်ဒီးပှၢ် တၢ်ဆိကမိၣ်ဒီးကဘၣ်မ့ၢ်ဒၣ်သဝီလီၢ်လံၤလီၤနီၤ, ပကဘၣ်သံဆူၣ်သံကၠီၤလီၤနီၤ, ဒ်လဲၣ်ဒ်လဲၣ်ဒီး ပကဘၣ်က့ၤကရီလၢပဒူပသဝီလီၤနီၤ, ဖဲန့ၣ်ဝံၤအဝဲသ့ၣ်ဒီပုၢ်ဝဲၢ်ခံဂၤန့ၣ် အဝဲက့ၤနီၤ, အဝဲက့ၤစံၣ်လီၤနီၤ, အ့ၣ်အ့ၣ်နီၤ လၢတၢ်ပျံၤတၢ်ဖုးအပူၤန့ၣ် အဝဲက့ၤမ့ၢ်က့ၤ က့ၤမ့ၢ်က့ၤ က့ၤစံၣ်လီၤနီၤ, က့ၤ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 တုၤလၢကစၢ်န့ၣ် ဝံၤကွၢ်လီၤဒၣ်သဝီတဖျၢၣ်အံၤနီၤ, ထံၣ်မးဒၣ်ပှၤဒူဖိသဝီဖိသ့ၣ်တဖၣ်န့ၣ် ဝံၢ်ဝါစုတဂၤတဂၤလၢသိးလၢတၢ်ကိးအဝဲသ့ၣ်န့ၣ်, ဖဲန့ၣ်ပှ့ၢ်ပှၤဒီပုၢ်ဝဲၢ်ခံဂၤန့ၣ် အဝဲပျံၤတၢ်ဒိၣ်ထီၣ်ကဲနီၤ, အဝဲက့ၤစံၣ်က့ၤစံၣ်က့ၤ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 တုၤဝဲဒၣ်လၢသဝီပူၤဝံၤဒီးပှ့ၢ်နီၤ, ကသးဃူကသးဃံးဝံၤဒီး ပှၤဒူဖိသဝီဖိသ့ၣ်တဖၣ်န့ၣ် ထံၣ်ထီၣ်အဝဲဒူဖိသဝီဖိကၠီ, ဒီးဖိၣ်ဃဲဘၣ်ဘျုးနီၢ်ထံခုၣ်, သုဒီပုၢ်ဝဲၢ်ခံဂၤဒီး မ့ၢ်သုလဲၤသုက့ၤဖျီၣ် သုကသးဃူကသးဃဲ ဒီးသုဘၣ်မတၤလီၤဟီ, ဖဲန့ၣ်ဝံၤန့ၣ်နီၤ ပှၢ်အဝဲသ့ၣ်ဒီပုၢ်ဝဲၢ်ခံဂၤန့ၣ် လဲၤလၢသဝီသးပှၢ်ဟံၣ်တဘျီဃီလီၤနီၤ, အဝဲဒၣ်လဲၤဝဲဒၣ်လၢသဝီသးပှၢ်ဟံၣ်ဝံၤဒီးတဲဘၣ်ဒၣ်, ဝ့ၢ်သဝီသးပှၢ်ဧၢနီၤ, ပှၢ် လၢသးတၢ်မူအပူၤဒီးတၢ်ကၢန့ၣ် သးထံၣ်ဘၣ်နီတဘျီဘၣ်, ဒီးအဝဲသ့ၣ်န့ၣ်တဲဒၣ်ထီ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 ဒ်သိးလၢပှၤပျံၤတၢ်န့ၣ်နီၤ, ဖဲန့ၣ်ဝံၤသဝီသးပှၢ်တဲ, ဒီးဖိဒိၣ်သ့ၣ်, ဒီးသုတဲဂီၢ်မတၤလဲၣ် တဲဒီးတဲမ့ၢ်မူနီၢ်သ့ၣ်နီၤ, ဒီးဒ်လဲၣ်ဒ်လဲၣ်ဒီးဟဲထီၣ်လၢဟံၣ်ပူၤအီထံအီနိသ့ၣ်, ဖဲန့ၣ်ဝံၤ သဝီသးပှၢ်တဲဒၣ် ဆ့ၣ်နီၤအီထံအိၣ်တတီၤဖိမး ဒ်သိးလၢ နတၢ်ပျံၤတၢ်ဖုးမ့ၢ်လီၤစှၤတစဲးမး နမ့ၢ်ဘၣ်တဲဘၣ်ပှၤဒီးတဲသုနီၤ, ခီဖျိလၢအဝဲတဲဘၣ်ဒၣ်သဝီသးပှၢ်သ့ၣ် တီၢ်ငုာ်အုာ်ငါအါ ငုာ်အုာ်ငါအါဝံၤဒီး ဒ်သိးလၢသဝီသးပှၢ်သ့ၣ် ကနၣ်ဝဲတချုးဘၣ်နီၤ, ဖဲန့ၣ်ဝံၤသဝီသးပှၢ်မၢအအိၣ်ဝဲသ့ၣ်န့ၣ် အိၣ်ဘှံးဝဲဒၣ်တတီၤဖိဝံၤဒီး တၢ်တဲဝဲဒၣ်နီၤ အဝဲသ့ၣ်န့ၣ်အိၣ်ဘှံးဝံၤဝံၤဒီး အဝဲသ့ၣ်န့ၣ်တဲဘၣ်ဒၣ်သဝီသးပှၢ်လၢ တၢ်ဂ့ၢ်တၢ်ကျိၤလၢ ဖဲမဟါ ဖဲမနၤကတနၤန့ၣ်မး, ဖဲန့ၣ်ဝံၤပှ့ၢ်သဝီသးပှၢ်တဲမ့ၢ်အီၤ, ဖဲန့ၣ်ဝံၤဒီး ဘၣ်ဒီးအဝဲတဲဘၣ်သဝီသးပှၢ်ဧၢနီၤ, နတဘၣ်မၢဝဲဒၣ်နဒူဖိသဝီဖိသ့ၣ်တဖၣ်န့ၣ် လဲၤလၢန့ၣ်လၢၤတဂ့ၤနီၤ, ပှၢ်ပဝဲဒၣ်အံၤပကၢ်ပီဂ့ၤလီၤနီၤ, ပကၢ်မ့ၢ်တဂ့ၤဒီးဘၣ်သ့ၣ်လၢပကသံတ့ၢ်လၢသဝီတဖျၢၣ်န့ၣ်ပူၤလီၤနီၤ, ပှ့ၢ်သဝီတဖျၢၣ်န့ၣ်ဖးလီၤကုလီၤကညီၤနီၤ, ဖဲန့ၣ်ဝံၤဒီးပှၤဒီပုၢ်ဝဲၢ်ခံဂၤန့ၣ် အဝဲဒၣ်တဲဘၣ်ဒၣ်သဝီသးပှၢ်အံၤဝံၤက့ၤဝဲဒၣ်လၢဟံၣ်နီၤ, က့ၤဝဲဒၣ်လၢဟံၣ်ဝံၤဒီး ပှၤဒီပုၢ်ဝဲၢ်ခံဂၤန့ၣ် အဝဲတဲလီၤအါ, မ့ၢ်ဘၣ်ဃးလၢပှၢ်ပူၤဒုးသးဝဲဒၣ် သးတၢ်မူပူၤဒုးသးတလဲၤနီတဘျီလၢၤဘၣ်. အီၣ်ဘၣ်ဂ့ၤ တအီၣ်ဘၣ်ဂ့ၤဒုး ဟးဃုဒဲးအီၣ်တၢ်ဒီးတၢ်လၢလၢ သဝီဃၢၤဘၣ်ဒီး ဟးမၤန့ၢ်ဝဲဒၣ်ပှၤဒူဖိသဝီဖိသ့ၣ်တဖၣ်န့ၣ် အတၢ်န့ၣ် အီၣ်ဘၣ်မ့ၢ်တနံၤဂီၢ်တနံၤဂီၢ်လီၤမး. စးထီၣ်န့ၣ်ဆူညါဒုး မ့ၢ်ဘၣ်ဃးလၢပှၢ်ပူၤ ဒီးလၢဒူပူၤသဝီဂၤဒုး သးတလဲၤနီတဘျီလၢၤဘၣ်နီၤ. ဖဲန့ၣ်ဝံၤအဝဲသ့ၣ်ခံဂၤန့ၣ်တဲလီၤသးဒၣ်နီၤ, မ့မ့ၢ်သဝီသးပှၢ်ဒုး ဒိထီၣ်ဝဲဒၣ်မူလံနီၤ, ဒိထီၣ်ဝဲဒၣ်မူသီၣ်မး ကျူကျူနီၤ. ကျူကျူဝံၤဒီး ပှၤဒူဖိသဝီဖိသ့ၣ်တဖၣ်န့ၣ် လဲၤအိၣ်ဖှိၣ်လံနီၤ. လဲၤအိၣ်ဖှိၣ်ဝံၤဒီး သဝီသးပှၢ်န့ၣ် တဲပၠးဝဲဒၣ်တၢ်ဂ့ၢ်တၢ်ကျိၤတဆီဘၣ်တဆီဒ်သိးလၢ စီၤဘၣ်ဘျုးဒီးနီၢ်ထံခုၣ်ဒီပုၢ်ဝဲၢ်ခံဂၤန့ၣ် အဝဲဟဲက့ၤတဲပၠးဝဲဒၣ်သဝီသးပှၢ်အသိးနီၤ. ဖဲန့ၣ်ဝံၤပှ့ၤနီၤ ပှၤဒူဖိသဝီဖိသ့ၣ်တဖၣ်န့ၣ် တုၤလၢနၢ်ဟူဝဲဒၣ်တၢ်စဲးန့ၣ်ဝံၤပှ့ၤ ပှၤဒူဖိသဝီဖိသ့ၣ်တဖၣ်န့ၣ် ပျံၤတၢ်နီၤ. ဖဲန့ၣ်ဝံၤ အဝဲသဝီသးပှၢ်န့ၣ် တဲဝဲဒၣ်ပှၤဒူဖိသဝီဖိသ့ၣ်တဖၣ်လၢ ကဲနီၤ မ့ၢ်ဘၣ်ဃးလၢသဝီလၢမုၢ်နုာ်တကပၤန့ၣ်နီၤ တလိၣ်လဲၤလၢၤဘၣ်နီၤ. ခီဖျိလၢသဝီတဖျၢၣ်န့ၣ်နီၤ ပှၤသံဆူၣ်သံကၠီၤလၢအပူၤနီၤ သးဆိကမိၣ်ဒီး အဃိန့ၣ်ဒုး တလိၣ်ဘၣ်လဲၤမၤဘူးလၢၤတဂ့ၤနီၤ. သုမ့ၢ်လဲၤဒီး သုတၢ်ဘူၣ်ဒီးသုကစၢ်လီၤနီၤ. ဖဲန့ၣ်ဝံၤဒီးပှ့ၤ ပှၤဒူဖိသဝီဖိသ့ၣ်တဖၣ်န့ၣ် ကနၣ်ဝဲဒၣ်သဝီသးပှၢ်တဲအီၤန့ၣ်နီၤ. ဘၣ်ဒီး ပတဲဖဲန့ၣ်နီၤ စးထီၣ်န့ၣ်ဆူညါဒုး ပှၤဒူဖိသဝီဖိသ့ၣ်တဖၣ်ဒုး တလဲၤလ့လိၤလဲၤလ့ထီၣ်ဝဲဒၣ်လၢသဝီတဖျၢၣ်န့ၣ်နီတဘျီလၢၤဘၣ်နီၤ. ဒီးတကးဒံးဘၣ်န့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် မ့ၢ်လဲၤလ့လိၤလ့ထီၣ်သ့ဒ်သိးလၢအဝဲလဲၤဂ့ၤလၢတၢ်လီၢ်ဂီၤနီၤ. ဘၣ်ဒီးမ့ၢ်ဘၣ်ဃးလၢမုၢ်နုာ်သဝီတဖျၢၣ်န့ၣ် ကဲဝဲဒၣ်သဝီတဖျၢၣ်န့ၣ် အဝဲသ့ၣ်န့ၣ် သ့ၣ်ညါဝဲဒၣ်လၢတၢ်ဂ့ၢ်တၢ်ကျိၤတၢ်ကဲထီၣ်သးကန့ၣ်ကဘၣ်နီၤ. အါတက့ၢ်လၢပှၤဒူဖိသဝီဖိသ့ၣ်တဖၣ်န့ၣ် လၢအတသ့ၣ်ညါဝဲတဆၢန့ၣ်မး မ့ၢ်လဲၤလ့လိၤဘၣ်နီၤ အဝဲသ့ၣ်န့ၣ်တူၢ်ဘၣ်လီၤလၢအခိၣ်ကဖီထီၣ်ဘၣ်ဒီး ဒ်သိးပှၤတနီၤနီၤဒီးဟဲက့ၤန့ၣ် ဒ်သိးဆိးက့ ပှၤတနီၤနီၤဒီးဟဲက့ၤန့ၣ်သံအိၣ်နီၤ. အဃိန့ၣ် ပှၤဘၣ်ကွဲက့ၤန့ၢ်ဝဲဒၣ်အကလးနီၤ. အဃိန့ၣ်ဒုးတၢ်တဲဝဲဒၣ်နီၤ စးထီၣ်န့ၣ်ဆူညါဝံၤဒီး မ့မ့ၢ်လၢပှၤဒီပုၢ်ဝဲၢ်ခံဂၤန့ၣ်ဒီး အဝဲဒၣ်တလဲၤတၢ်နီတဘျီလၢၤဘၣ်နီၤ. ဖဲန့ၣ်ဝံၤဒီး ပှၤဒူဖိသဝီဖိစ့ၢ်ကီးတလဲၤတက့ၤဝဲဒၣ်လၢသဝီတဖျၢၣ်န့ၣ်နီတဘျီလၢၤဘၣ်ဘၣ်ဒီး တၢ်တဲဖိတယုၢ်ဒုးကတၢၢ်ဝဲဒၣ်ဒ်လီၤနီၤ. ဒီးတၢ်တဲဖိတယုၢ်ဒုး မ့ၢ်အမုာ်အတမုာ်အဒုးသ့ၣ်ညါလီၤတံၢ်ဘၣ်နီၤ. ဒီးတၢ်ဘျုးကိးဂၤဒဲးလၢသုဟဲဒိကနၣ်ဘၣ်တၢ်အံၤတၢ်လၢပျၢၤ, ဒီးယတဲတၢ်မ့ၢ်လီၤမုာ်လီၤတဲာ်ဒီးဝံသးစူၤကွၢ်ကပာ်န့ၢ်ဝဲဒၣ်ယတၢ်ဂ့ၢ်စံးဘၣ်ကၢ်က့နီၤ. ယတဲတၢ်လၢပျၢၤဒုးဘၣ်တဘျီဘျီဒုး အဒိၣ်ဒုး ဒ်သိးယကလုၢ်သီၣ်ဒိၣ်ဒုးကအိၣ်ဝဲ, ဘၣ်တဘျီတခီၣ်ဒုး ယကလုၢ်သီၣ်ဆံးဒုးကအိၣ်ဝဲ, ဒီးဘၣ်တဘျီတခီၣ်န့ၣ်နီၤ ယကိးကမၣ်ဝဲဒၣ်ပှၤမံၤန့ၣ် ကအိၣ်ဝဲစ့ၢ်ကီးလီၤနီၤ. အဃိန့ၣ်ဒုးဝံသးစူၤဘၣ်ယၤလၢ ယတဲတၢ်မ့ၢ်လီၤတူၢ်လီၤတဲာ်ဒီးယတၢ်မ့ၢ်ကမူးကမၣ်သ့ၣ်တဖၣ်န့ၣ်နီၤ. ဒီးတၢ်ဘျုးကိးဂၤဒဲးလၢသုဟဲဒိကနၣ်ဘၣ်ဒၣ်အံၤတၢ်လၢပျၢၤ, ဒီးကစၢ်ယွၤကဆိၣ်ဂ့ၤဝဲဒၣ်သုကိးနံၤနီၢ်ဂၤဒဲးဒီးမၤန့ၢ်အီၣ်ကဲပူၤဒုၣ်ပူၤဒါန့ၣ်တက့ၢ်နီၤ. တၢ်ဘျုးဖးဒိၣ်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 .